မိၢ်ကယး, ข้อคิดคติธรรม တၢ်ဆိကမိၣ်ကယး တၢ်လၢတနံၤတနံၤအတီၢ်ပူၤန့ၣ် ပမ့ၢ်တဲဒၣ်လိၣ်ဒိၣ်န့ၣ် တနံၤတနံၤန့ၣ် တၢ်တဲလၢမုၢ်ဟဲထီၣ်, မုၢ်ဟဲထီၣ်တၢ်န့ၣ် အလိၣ်ဒိၣ်န့ၣ် အလိၣ်ဒိၣ်ဒီးပှၤကိးဂၤ, တဂၤတဂၤန့ၣ် တဲဝဲ တၢ်ကပီၤထီၣ်လံ မုၢ်ထီၣ်လံ, ကဲတၢ်လၢလိၣ်ဒိၣ်လၢပကထံၣ်တၢ်, ပကဖံးတၢ်ကမၤတၢ် အန့ၣ်န့ၣ် တနံၤတနံၤအတီၢ်ပူၤ, တနံၤတနံၤအတီၢ်ပူၤဒီးကဲဘျုးကဲဖှိၣ်ဒီးပှၤ, ကိးလၢဂၤလီၤ ပှၤကညီလၢအမုာ်အီၣ်တၢ်, အဂၤအိၣ်မူ, အိၣ်မူဆ့ၣ်ဂီၤဟါ မုာ်အီၣ်တၢ်, ဆၢကတီၢ်တနံၤတနံၤအတီၢ်ပူၤလၢက အဂၤ မၤဘျုးမၤဖှိၣ်တၢ် ဖံးတၢ်မၤတၢ် နပမၤမၤမၤတၢ် မုၢ်ခံ, ပတၢ်မၤတဝံၤဒံးဒီးမုၢ်ခံဒီးပဘၣ်အိၣ်ဘှံးအိၣ်သါ, တၢ်ကပီၤထီၣ်ဒီး တၢ်ကပီၤထီၣ်လံ, သူၣ်ခုသးခုလၢပက န့ၢ်ဘၣ်တၢ်ဖံး န့ၢ်ဘၣ်တၢ်မၤဖံးတၢ်မၤတၢ်ဒီးန့ၣ်န့ၣ် အန့ၣ်ဘၣ်ဃးလၢတၢ်အိၣ်တၢ်ဆိးန့ၣ်ဒ်န့ၣ် ပှၤကညီလၢအခူဟီၣ် ပှၤကညီလၢအခူ ပှၤကညီလၢအဂၤအိၣ်ဒီးတၢ်ဖံးတၢ်မၤလၢအမုာ်အခုၣ်လၢအလၢပှဲၤဒီး တနံၤနံၤန့ၣ် ကဲဘျုးကဲဖှိၣ်နီၤ တၢ်ဆၢကတီၢ် တကဲကလီၤန့ၣ်ဒီး ကဲဘျုးကဲဖှိၣ်နီၤ ပှၤကညီလၢမုာ်အီၣ်တၢ်ကဆၢကတီၢ်တသ့ဘၣ်ဒီး တနံၤတနံၤဒီး ဟးဂီၤကလီၤ တန့ၢ်ဘျုးန့ၢ်ဖှိၣ် ဘၣ်နီၤနီၤဒီး တၢ်အိၣ်မူမုၢ်ဆ့ၣ်ဂီၤဟါ မၢဂ့ၤအလၢဂ့ၤ ဘၣ်ဂၤမၤဟးဂီၤဂ့ၤတၢ်ဆၢကတီၢ် မၤဟးဂီၤဂ့ၤပတၢ်အိၣ်မူ အန့ၣ်ဒီး လီၤသူၣ်အုးသးအုး လီၤသူၣ်ဟးဂီၤသးဟးဂီၤဒီးက့ၤ လၢပခုထီၣ်ကဲ ပှၤကညီဟီၣ်ခိၣ်ချၢတဘ့ၣ်ညါအံၤနီၤ တဲက့ၤနၤတၢ်ဆိကမိၣ်ဆိကမိၣ်တခါတုၤခါတုၤလၢတၢ်ဆၢကတီၢ်မုၢ်နၤခီတၢ်တနၤညါအံၤ အတခိၣ်တခါန့ၣ် တၢ်လၢပကဲပှၤတဂၤ ခုထီၣ်ကဲပှၤကညီတဂၤ ပဆီကလဲၤတၢ်ဟူးတၢ်ဂဲၤ ပကဆီကလဲၤတၢ် တမံၤဂ့ၤတကးဂ့ၤလၢအတဂ့ၤဘၣ် မုာ်လၢအဂ့ၤထီၣ် အတဘၣ်ဘၣ်မုာ်လၢအဘၣ် တၢ်ခဲအံၤန့ၣ် ပမၤတဂၤန့ၣ် မၤတသ့ဘၣ် ဘၣ်မံဘၣ်ကးကး နမ့ၢ်ဘၣ်မံကးမၤသ့ ဘၣ်မံဘၣ်ကးပမၤတသ့ဘၣ် တဂၤန့ၣ် ပကဆီကလဲၤဟီၣ်ခိၣ်ချၢ တညီဘၣ် အဒိဒ်သိးပအိၣ်တစံၣ်နီၤ တစံၣ်ညါတီၢ်ပူၤန့ၣ် နကမၤဒိၣ်ထီၣ်ထီထီၣ်စံၣ်ဃီန့ၣ် နမၤတဂၤန့ၣ် အဒိၣ်ထီၣ်ထီထီၣ်တသ့ဘၣ် တၢ်ကတိၤနတိၤတဂၤန့ၣ် အကလဲၤစံၣ်လဲၤထီၣ်န့ၣ် တသ့ဒီးက့ၤ နအါဂၤတိၤစ့ၢ်ကီး အါဂၤမၤစ့ၢ်ကီး လၢဘၣ်ဘၣ်ဆီကလဲၤတၢ်တမံၤဂ့ၤတကးဂ့ၤစ့ၢ် န့ၣ်အါဂၤ တၢ်လၢတဂ့ၤဘၣ် ပမ့ၢ်မၤစၢၤလိာ်သးအါဂၤအါဂၤအါဂၤ တၢ်တဂ့ၤဘၣ်န့ၣ်ကဂ့ၤထီၣ်ဝဲဒၣ် တၢ်လၢအဂ့ၤန့ၣ် အန့ၣ်ဂၤဒၢမၤအၢ အံၤဂၤဒၢမၤအၢ မၤအၢအါဂၤအါဂၤ တၢ်ဂ့ၤန့ၣ် အကအၢလီၤဝဲဒၣ် တၢ်ဂ့ၤ ထဲဒ်လၢအဂ့ၤဒီးတဂ့ၤလၢအမၤအသးဒ်န့ၣ် အန့ၣ်ပကဆီကလဲၤဟီၣ်ခိၣ်ချၢဒ်လဲၣ်ကလီၤလၢအဂ့ၤ ပမၤတဂၤန့ၣ်မၤတသ့ဧါ ပဘၣ်တိစၢၤမၤစၢၤလိာ်သး အတိၢ်စကြီဝဲဒၣ် တဲဝဲဒၣ်အဒိဒ်သိးလၢ ပဝဲဒၣ်တဂၤန့ၣ် ဘၣ်ဘျီပမၢလၢဟီၣ်ခိၣ်ချၢဒီဘ့ၣ်ညါန့ၣ် အဟးဆူအသးန့ၣ်တသ့ဧါ မ့ၢ်ကဒီး အဒိဒ်သိးဒီး နတဂၤန့ၣ် နမၤန့ၣ် လၢၢ်တဖျၢၣ် လၢၢ်ဖိကဲတဖျၢၣ် နခွံလီၤဂာ်လၢထံကျါန့ၣ် နခွံလီၤထံကျါန့ၣ် မၢလၢထံန့ၣ် အဟူန့ၣ် အဟူအလဲၤမၢလၢ အဂၤထံန့ၣ်န့ၣ် အဂၤဒ်သိးညီအဟူ လၢၢ်တဖျၢၣ်နခွံလီၤပူၤန့ၣ်နီၤ အချုးန့ၣ် ပကိးလၢအချုးန့ၣ် ပှၤကညီတဲညါလၢညါဘၣ် အန့ၣ်ထံန့ၣ် အဟူန့ၣ် မၢလၢထံန့ၣ် ကွံဒီးကွံန့ၣ် ဒ်သိးညီ စကုညီန့ၣ် အန့ၣ်နခွံလီၤလၢၢ်တဖျၢၣ်လီၤဒီး ဒ်သိးညီအဟူစကုညီန့ၣ် အစကုစ့ဝဲဒၣ်က့ၤ နမ့ၢ်အါဂၤအါဂၤမး အကဟူတမီၢ်လီၤ အကစကုတမီၢ်လီၤ အန့ၣ်တၢ်ဃီန့ၣ် မ့ၢ်ကဒီးပမၤတသ့ဧါ လၢပကဆီကလဲၤဟီၣ်ခိၣ်ချၢလၢအဂ့ၤခဲလၢာ်ခဲဆ့ မ့ၢ်ကဒီးပကဃၢတမၤဘၣ် ပမၤတဂၤဒီးကိးညါဒီး အဟူဂီၢ်တကဲး အဟူဂီၢ်တကဲး တကးဃီန့ၣ် ပဘၣ်ဆိကမိၣ်ဘၣ် တၢ်မံၤဂ့ၤကၢ်ဂ့ၤလၢပကဆီကလဲၤလၢအဂ့ၤ ပမၤလၢအဂ့ၤ, ပကဃၢတမၤနီတဂၤဒီးပမၤ အတဂ့ၤဒီးစံာ်ဒီးဃီတဂ့ၤလဲၣ်ဂ့ၤထီဘၣ်ဒီး ဂ့ၤဂီၤပကစၢ်အဂီၢ်ဂ့ၤလံ. တဂ့ၤန့ၣ်ပကဃၢဒီးကွၢ်ပကစၢ်ဂ့ၤဂ့ၤလံ. မ့ၢ်ဂ့ၤဒ်အါဒီးဂ့ၤဒီးတကဲဒီး အန့ၣ်ဒီးပအိၣ်ပဆိးမုၢ်ဆ့ၣ်ဂီၤဟါ လၢကကဲဘျုးကဲဖှိၣ်လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ မၤသးဒ်န့ၣ် တၢ်လၢ ပအိၣ်ပဆိးမုၢ်ဆ့ၣ်ဂီၤဟါန့ၣ်ဒီး တၢ်လၢတၢ်န့ၢ်ဘၣ်, ဘၣ်မံမံဘၣ်ကၢ်ကၢ်န့ၣ် တၢ်န့ၢ်ဘၣ်လၢပန့ၢ်ဘၣ် လၢအကဲတၢ်န့ၢ်ဘၣ်လၢပကစၢ်အဂီၢ်, န့ၢ်ဘၣ်လၢကစၢ်အဂီၢ်ဒၣ်ဝဲ ဘၣ်ဘျီပသးလီတၢ်, ဘၣ်မံဘၣ်ကၢ်ပတန့ၢ်ဘၣ်, ပသးလီတၢ် ဘၣ်မံဘၣ်ကၢ်ဒီးပန့ၢ်ဘၣ်ဒ်သိးပသးလီ မၤသးဒ်န့ၣ် တဲဒၣ်တၢ်ဟ့ၣ်လီၤလၢတၢ်အိၣ်တၢ်ဆိး တၢ်ဟ့ၣ်လီၤလၢတၢ်ခုၣ်ထီၣ်လၢပကဲပှၤကညီန့ၣ် တၢ်ဟ့ၣ်လီၤ, တၢ်ဟ့ၣ်လီၤပှၤလံ, လၢမုၢ်လၢပခုၣ်ထီၣ်ကဲပှၤကညီအံၤန့ၣ်, မ့ၢ်ယတၢ်ဟ့ၣ်လီၤလၢပခုၣ်ထီၣ်ကဲပှၤကညီလၢတၢ်န့ၢ်ဘၣ်လၢပကစၢ်အဂီၢ် လၢအလၢထီၣ်ပှဲၤထီၣ်န့ၣ် အကဲတၢ်လၢအဂ့ၤတၢ်လံ. အကဲသူကဲသ့ၣ် ကဲကဲကၠိကမီၤတဂၤတဂၤ တဂၤဒီးတဂၤ တဂၤဒီးတဂၤ လၢတၢ်န့ၢ်ဘၣ်လၢထီၣ်ပှဲၤထီၣ်န့ၣ်မ့ၢ် အန့ၢ်ဘၣ်လၢထီၣ်ပှဲၤထီၣ်လၢ ပ ဝံၤန့ၣ် ဟဲဝံၤန့ၣ် ဟဲဆီၣ်န့ၢ်ကီးဧါ. မ့ၢ်အကဲတၢ်လၢတၢ်လၢထီၣ်ပှဲၤထီၣ်လၢ အဂၤ ပကဃၢမၤအံၤပှၤခွါ အန့ၣ်ဒီးအိၣ်ဒီးဝဲလၢတၢ်ဂံၢ်တၢ်ဆၢတၢ်ဟဲန့ၢ်ဒီးတဂၤဒီးတဂၤ တဂၤဒီးတဂၤဒီးက့ၤ မၤသးဒ်န့ၣ် ဘၣ်မံဘၣ်ကၢ်လၢတၢ်န့ၢ်ဘၣ်လၢထီၣ်ပှဲၤထီၣ်န့ၣ်ဒီး ပသူၣ်ခုသးခုလံ. ဒီးလၢပကမၤဒ်လဲၣ်ကၢ်လီၤ လၢတၢ်ဆံးတၢ်ကျၢၤတၢ်ဂ့ၤန့ၣ် အိၣ်ဒီးပှၤစံၣ် အိၣ်ဒီးပှၤထၢ အိၣ်ဒီးပှၤအါ ဘၣ်နီၢ်နီၢ်ဒီး တၢ်လၢထီၣ်ပှဲၤထီၣ်အိၣ်ဒီး အိၣ်ဒီးဒၢဒၢလီၢ်န့ၣ် အိၣ်ဒီးမိၢ် အိၣ်ဒီးပၢ် အိၣ်ဒီးဖံ အိၣ်ဒီးဖု တၢ်အဲၣ်တၢ်ကွံ ဂ့ၤကတဲာ်ကတီၤဒီးကတဲာ်ကတီၤ မၤလီၤဆူလီၤပလ့ၤ မၤဟးဂူာ်ဟးဂီၤ မၢလၢကစၢ်န့ၣ်ဘၣ်ကိၢ်ဘၣ်ဂီၤ အန့ၣ်မၤသးန့ၣ် တၢ်ဂ့ၤအိၣ်ဒီးပှၤတကတီၤ တၢ်ကတၢ်ဂ့ၤမ့ၢ်အိၣ်ဒီးပှၤန့ၣ် ဘၣ်ကတီၤတၢ်ဂ့ၤ မ့ၢ်ကတီၤတၢ်ဂ့ၤဒီးတၢ်ဂ့ၤအိၣ်ဒီးနၤဆံးကျၢၤ ပှၤကညီလၢအတၢ်ဂ့ၤတအိၣ်ဒီးဘၣ် တၢ်လၢထီၣ်ပှဲၤထီၣ်တအိၣ်ဒီးဘၣ်န့ၣ် ခုၣ်ထီၣ်ကလီ အန့ၣ်အိၣ်န့ၣ်ဒီး ဘၣ်ပှၤဂၤတၢ်ဂ့ၤတအိၣ်ဒီးဘၣ်ဒီး မဃုမၤန့ၣ်နးနးကျံၤကျံၤ အန့ၣ်တဂၤတဂၤဒီး ဘၣ်ဆိကမိၣ်လီၤ ပတၢ်အိၣ်မူမုၢ်ဆ့ၣ်ဂီၤဟါ လၢအဆံးလၢအကျၢၤလၢအမုာ်လၢအခုၣ်အီၤက့ၤ အန့ၣ်ဒီးတမံၤ ဒီးတမံၤဒီးန့ၣ် တဲဒၣ်တၢ်လၢတၢ်သ့ၣ်ညါတၢ်မၤလိတၢ်ခီဖျိတၢ်နၢ်ပၢၢ် လၢတၢ်နၢ်ပၢၢ်တမံၤတမံၤတကးတကး တၢ်သ့ၣ်ညါတမံၤတမံၤတကးတကးန့ၣ် မ့ၢ်လၢအကဲဘျုးကဲဖှိၣ် မ့ၢ်လၢအကဲတၢ်တၢ်ဆံးတၢ်ကျၢၤ မ့ၢ်ဒီးအလုၢ်အပှ့ၤအိၣ်န့ၣ် ပဘၣ်လီၤစုလီၤခီၣ်လၢပကမၤ လၢပဖးသူၣ်ဖးသးလၢပကမၤ လီၤစုလီၤခီၣ် တၢ်သ့ၣ်ညါ ပသ့ၣ်ညါဃီလီၤ ပမ့ၢ်တမၤဘၣ်န့ၣ် အတဒ်သိး လၢပလီၤစုလီၤခီၣ် ပန့ၢ်ဘၣ်အသူ ပကိးန့ၢ်ဘၣ်အသး ဒီးလၢထီၣ်ပှဲၤထီၣ်စပှၢ်တၢၢ်ဘၣ်. အအိၣ်နီၤ ပှၤကညီအါနီၢ်န့ၣ်ဒီး မၤလိတၢ် သ့ၣ်ညါတၢ် ဂ့ၤသ့ၣ်ညါတၢ် ကတီၢ်ကတဲတၢ်သ့ မၤလိတၢ်သ့ နၢ်ပၢၢ်ခီဖျိတၢ်ရၣ် မ့ၢ်ကမၤတၢ်စပှၢ်တၢၢ်မၤတသ့ ပှၤကညီပဒီးနီၢ်မၤတၢ်သ့ တသ့ၣ်ကီသ့ၣ်ညါမၤလိမၤဒိတၢ်နီတမံၤ မၤ မုၢ်ဆ့ၣ်ဂီၤဟါဒ တဘၣ်မၤလိဧါ. မ့ၢ်ကတဲတဲန့ၣ် အကဲတၢ်မၤလိ မၤလိလၢအတအိၣ်ဒီးပကိးလၢ အဂၤပမၤထီၣ် အကထၢပူၤဘၣ်န့ၣ် အကြီပတအိၣ်ဘၣ်. ဒ်သိး ပဖိပလံၤ ပဖံးတၢ်မၤတၢ်မၤဆံးမၤဃု ဒီးတလိၣ်စိာ်ဘၣ် ဖီၣ်ဘၣ်ခံမၤန့ၢ်ဂၤကွၢ်နီၣ်ဝဲဒၣ် မၤဒ်န့ၣ်ဒ်န့ၣ်ဒီးစ့ဂ့ၤဒၣ်ဝဲ တဘၣ်တလိၣ်လၢပကပၢၢ်ထီၣ် ห้องเรียน ตามหลักสูตร မၤသးဒ်န့ၣ်တနံၤန့ၣ် တခီဒ်န့ၣ် တလိၣ်ဘၣ်. လၢတၢ်မၤလိလၢမုၢ်ဆ့ၣ်ဂီၤဟါန့ၣ် ပဘၣ်မၤလိဒ်န့ၣ်က အိၣ်လၢ หลักสูตร ပဘၣ်မၤလိန့ၣ် မၤလိဝံၤဖျိတဖျိ မၤတၢ်တသ့နီတမံၤ, ပဝဲတန့ၢ်လီၤစုလီၤခီၣ်ဘၣ်, အမၤသးန့ၣ်န့ၣ် ဘၣ်ဃးလၢတၢ်စ့ၢ်ကီးသ့ၣ်ညါဝံၤလံန့ၣ် ပဘၣ်လီၤစုလီၤခီၣ် မၤလၢကစၢ်ဒီး တနီၤဒီးက့ၤ ဟီၣ်ကီဒီတမံၤဒီး တၢ်ဆိမိၣ်ဆိကမိၣ်တဲဒၣ်ဒ်အံၤ, တၢ်ဟးဖျိး အါနီၤဒီး သူၣ်ဟးဖျိး သးဟးဖျိး, အါနီၤဒီးဟးဖျိးလၢတၢ်ဟူးတၢ်ဂဲၤ တၢ်ဖံးတၢ်မၤ သကဲးသဝး ဟးမုၢ်ဟးဖျိးတဘၣ်ပူၤဘၣ်ကျဲ အန့ၣ်န့ၣ် အကဲတၢ်လၢလီၤအုၣ်လီၤစၢၤတၢ်ဟးဖျိး, တၢ်ဟးဖျိးန့ၣ် ဘုလၢ်ကၢ်နီၤ, ပဟးဖျိးန့ၣ် ဟးဖျိးနၢ်တပၢၢ်ဒီး ပှၤညီလၢဟးဖျိးတနၢ်ပၢၢ်ဒီး ဟးဖျိးတသ့ၣ်ညါကျဲသ့ၣ်ညါပူၤဘၣ်, ပတအိၣ်တဲဘၣ် ပတအိၣ်ဆိး ပတအိၣ်စီၤအခါန့ၣ် ဟးဖျိးန့ၣ် န့ၣ်ခါန့ၣ် လီၤသးကညီၤဒီးက့ၤ ဒီးကဲ ပကိးမ့ၢ်တဲလၢသိးကနၣ်ဟ့ၣ်ကၢ်ယ့ၣ်, မ့ၢ်ကဘၣ်နီၢ်နီၢ်န့ၣ် ပှၤညီလၢအဟးဖျိး, ဟးဖျိးလၢသ့ၣ်ညါ ကျဲတဂ့ၤဘၣ် ကျဲတဘၣ်တၢ်ကျိၤဘၣ် ဒီးလဲၤဟးဖျိး နီၤ, သ့ၣ်ညါကျဲတဂ့ၤဘၣ် ဟးလဲၤ, သ့ၣ်ညါတဘၣ်ဘၣ်ဒီးမၤ, အယံၤခါအံၤန့ၣ်န့ၣ် အကဲတၢ်ဟးဖျိးလၢလီၤအုၣ်လီၤစၢၤမုၢ်နီၤ, ခီပညီတဲတဲန့ၣ် အတကဲတၢ်ဟးဖျိးဘၣ် ညါဟးမၤဟးဖျိးအသး, အမၤသးန့ၣ် အန့ၣ်ဒီးတၢ်အိၣ်တၢ်ဆိးန့ၣ် ပအိၣ်မုာ်အိၣ်ခုၣ်အိၣ်ဂ့ၤအိၣ်ဘၣ်, အိၣ်ကဲဘျုးကဲဖှိၣ်ဒီးကစၢ်အဂီၢ် ကဲဘျုးကဲဖှိၣ်ဒီးပှၤကၢ်ဃၢအဂီၢ် လီၤဆီဝဲဒၣ်လၢပအိၣ်လၢပဒၢပလီၢ်ဒၣ်ဝဲ, ပကဲဘျုးကဲဖှိၣ်ဒီးမိၢ်ဒီးပၢ်ဒီးဖိဒီးလံၤ, ကဲဘျုးကဲဖှိၣ်ဒီးစံၣ်ဒီးဃီ, အန့ၣ်န့ၣ် အကဲပှၤလၢ ပကိးလၢအလုၢ်အပှ့ၤအီၤ คุณค่า အိၣ် န့ၣ်ပှၤကညီမ့ၢ်အိၣ်တကဲဘျုးကဲဖှိၣ်ဘၣ် အိၣ်တ့ၢ်တၢ်ကိၢ်တၢ်ဂီၤ မၤနးစံၣ်နးကၠိ မၤကိၢ်မၤဂီၤ မၤနးမၤကျံၤ, မၤကဲဒၣ်ကဒါဆံးဆံးဖးဒဲး တၢ်အ့ၣ်လိာ်တိလိာ်တၢ်ကိၢ်တၢ်ဂီၤအခါန့ၣ် ဃုာ်ဒီးကဲပှၤကညီဒီး လၢဂီၤ တၢ်လီၢ်တၢ်ကျဲ လၢဂီၤ အဂၤတၢ်အီၣ်တၢ်အီ ဂီၤဃၢဟီၣ်ခိၣ်ချၢ ဖီလီၤလီၤ. အန့ၣ်မၤသးန့ၣ်တဲဝဲဒၣ်န့ၣ်န့ၣ် အန့ၣ်တၢ်ဟးဖျိး တၢ်မ့ၢ်ပှၤပှၢ်တဲနၤ ပဟးဖျိးန့ၣ် ပဘၣ်သ့ၣ်ညါကၢၢ်ဂ့ၤခိၣ်, မ့ၢ်တကၢၢ်ဂ့ၤခိၣ်ဘၣ်န့ၣ်ဒီး ဟးဖျိးတံၢ်တံၢ်, တၢ်တသ့ၣ်ညါဒီး လဲၤတံၢ်တံၢ်ဒီး ဟးဖျိးဝဲလဲၣ်. အန့ၣ်ဒီတမံၤ ဒီတမံၤဒီးတဲဒၣ် လၢတၢ်မုၢ်လၢ်ကွၢ်စိ တၢ်မံမီၢ် ความฝัน တၢ်မံမီၢ် ကလဲၤလၢတၢ်မုၢ်လၢ်ကွၢ်စိ တၢ်ဆိမိၣ်ဆိကမိၣ် လၢပကစၢ်ဆိကမိၣ်ဒီးတဂၤတဂၤတဂၤန့ၣ်လီၤ. တၢ်လၢနကစၢ်တဂၤတဂၤ နမံမီၢ်တၢ်န့ၣ် အခီပညီ ဒ်သိးနမၤဂ့ၤထီၣ် နမၤဒိၣ်ထီၣ်ထီထီၣ် မၤပကီတၢ်ဟးစုလၢပကစၢ်အဂီၢ်န့ၣ်ဝဲ တဂၤတဂၤဒီးခီဂာ် တမ့ၢ်ပဆိကမိၣ်တၢ်မံဂ့ၤဖုၣ်လၢပကဃၢ မ့ၢ်ယၤ ပမၤတၢ်မံဂ့ၤကၢ်ဂ့ၤန့ၣ် ပကစၢ်အဂီၢ်န့ၣ် အဆိးထုန့ၣ် အဆိးထုဂ့ၤထု ဒီးဖုၣ်ဒီးလၢပကဃၢဒီးန့ၣ်ဒီး အကဲဒီးတမံၤဒီးလၢပက အဂၤ မ့ၢ်ဖုၣ်လၢပကဃၢဒီးတနီၤဒီး န့ၣ်မၤသးန့ၣ် အန့ၣ်တၢ်အိၣ်တၢ်ဆိးမၤသးန့ၣ် ဒီးပအိၣ်ပဆိးကိးလၢဂၤန့ၣ်ဒီး ဆိကမိၣ်လၢတၢ်ဆူညါပာ်ကိးဂၤ, ပှၤကညီလၢတၢ်ဆိကမိၣ်အိၣ် ပှၤကညီလၢတၢ်သ့ၣ်ညါအိၣ်န့ၣ် မၤတၢ်န့ၣ် တမ့ၢ်မၤလၢ ဖုၣ်လၢကန့ၢ်ဘၣ်တီၢ်ခဲတီၢ်ခဲတကးဘၣ်, တီၢ်ခဲပမၤမုာ်မၤဂ့ၤမၤဘၣ် ဟီၣ်ကီဒီး ဆူညါပာ်န့ၣ်ဒီး အကဒိၣ်ထီၣ်ထီထီၣ်အကဂ့ၤ, ပှၤကညီဘၣ်နီၢ်မၤညီလဲၣ် ဆိကမိၣ်တတီၢ်ခဲအံၤ အမုာ်တီၢ်ခဲအံၤ, တဆိကမိၣ်ဒီးဆူညါပာ်န့ၣ် အကဒိၣ်ထီၣ်ထီထီၣ် အကမုာ်ကခုၣ်ကလၢထီၣ်ပှဲၤထီၣ်ဒ်လဲၣ် တဆိကမိၣ်, အန့ၣ်တမ့ၢ်တၢ်ဂ့ၤဘၣ်. အန့ၣ်တမံၤဒီး ဒီးတမံၤဒီးတဲဒၣ် တၢ်လၢနဖးသးလၢကမၤတၢ်တမံၤဂ့ၤတကးဂ့ၤနီၤ, တမံၤဂ့ၤတကးဂ့ၤ လၢပဖးသးလၢပကမၤတၢ်, ပၢ်ကၢ်ဃၢန့ၣ် ကတူၢ်နၤ ကခွဲးနၤ ကတဲနၤဒ်လဲၣ်ကလဲၣ်န့ၣ် တမ့ၢ်တၢ်အလိၣ်ဒိၣ်ဆိ ပှၤညီန့ၣ် အါနီၤနီၤ မၤတၢ်တမံၤဂ့ၤတကးဂ့ၤ ဖးစါပှဲၤထီၣ်ဆီတကစၢ် တိၢ်နီၣ်ပာ်တဲ တိၢ်နီၣ်ပပၢ်ကၢ်ဃၢ မ့ၢ်တဲတူတဲခွဲး ဂ့ၤဂ့ၤဧါ တိၢ်နီၣ်တၢ်ကီတၢ်ခဲ စူၢ်ကၢ်စါကၢ်တကွၢ်လၢၤတမၤလၢၤ အန့ၣ်တဲတဲန့ၣ် တၢ်မၤမံၤဂ့ၤကးဂ့ၤလၢပဖးစူၢ်ဖးစါဆံးဆံးကျၢၤကျၢၤ ပတိၢ်နီၣ်တၢ်လၢလဲၤကးလဲၣ် ပတဲဒ်လဲၣ်ကးလဲၣ်န့ၣ် တဘၣ်စူၢ်ကၢ်စါကၢ်ဘၣ်, မၤဒီးမ်မၤ နတၢ်လၢအဂ့ၤန့ၣ် တၢ်လၢအဂ့ၤ တၢ်လၢအဘၣ်န့ၣ် ပမ့ၢ်မၤတၢ်အဂ့ၤတနၢၤဘၣ်, တၢ်အၢတကမၤနၢၤပှၤ, အန့ၣ်တၢ်အဂ့ၤန့ၣ် ဘၣ်မၤနၢၤ, မၤနၢၤတၢ်အၢ, တၢ်အဂ့ၤကဘၣ်မၤနၢၤတၢ်အၢ, မုၢ်ဆ့ၣ်ဂီၤဟါန့ၣ် အါနီၤဘၣ်ဘျီ ပစူၢ်စူၢ်တစးစူၢ်လၢၤဘၣ်, တၢ်အၢန့ၣ် မၤဂ့ၤ မၤနၢၤက့ၤတၢ်အၢ, တၢ်အၢန့ၣ် မၤနၢၤက့ၤတၢ်ဂ့ၤ တၢ်အၢမ့ၢ်မၤနၢၤတၢ်ဂ့ၤအါထီၣ်, အါထီၣ်အါထီၣ်အါထီၣ်ဘျီတီ, တၢ်အိၣ်တၢ်ဆိးအံၤ, မၤသးဒ်န့ၣ်, အန့ၣ်ဒီးတမံၤ, ဒီးတမံၤဒီးန့ၣ်ဒီး တၢ်လၢအနးကတၢၢ်ထူၣ် လၢပဘၣ်အၢၣ်လီၤသး မ့ၢ်ဝဲဒၣ်လၢတၢ်အၢၣ်လီၤသး ပကမၤလီၤတၢ်တမံၤဂ့ၤတကးဂ့ၤ န့ၣ်ဒီး ပမၤလီၤတၢ်မံၤဂ့ၤကးဂ့ၤန့ၣ် အလိၣ်ဒိၣ်န့ၣ်ဒၣ် အလိၣ်ဒိၣ်ထူၣ်န့ၣ် အနးထူၣ် အလိၣ်ဒိၣ်ထူၣ် မ့ၢ်ဒၣ်တၢ်ကအၢၣ်လီၤသး ကမၤတၢ်တမံၤဂ့ၤကးဂ့ၤ လီၤတုၤလီၤထီၣ်ဘး လီၤတံၢ်လီၤဆဲး မၤဒီးသပှၢ်တၢၢ်ဒီး အကဲတၢ်ဂ့ၤ, ကဲတၢ်ဂ့ၤတၢ်ဘၣ် လၢထီၣ်ပှဲၤထီၣ် ကူကူလၢၤလၢၤဝဲဒၣ် လီၤတံၢ်လီၤဆဲး, အန့ၣ်ကဲတၢ်လၢ ပလီၤစုလီၤခီၣ်လၢပမၤတၢ်မံၤဂ့ၤကးဂ့ၤ ဟ့ၣ်လၢ မၤလၢအလီၤတံၢ်လီၤဆဲးလၢအဂ့ၤ လၢအမုာ်အခုၣ် န့ၢ်လုၢ်န့ၢ်ပှဲၤသပှၢ်တၢၢ် န့ၣ် န့ၣ်တမံၤဒီး လၢတမံၤဒီးန့ၣ် တၢ်လၢတၢ်ဆၢကတီၢ်လၢအခုၣ်ထီၣ်အိၣ်ဒီးပှၤန့ၣ် အိၣ်ကး တၢ်ဆၢကတီၢ်လၢအခုၣ်ထီၣ်အိၣ်ဒီးပှၤန့ၣ် တၢ်ဆၢကတီၢ်အိၣ်ခုၣ်ဒီးပှၤန့ၣ် လၢအဂ့ၤအဂ့ၤန့ၣ် ပဘၣ်ဟံးန့ၢ်ဖီၣ်န့ၢ်မၤန့ၢ်အချ့ချ့ မ့ၢ်လၢအကဲဘျုးကဲဖှိၣ်ရးကတၢၢ်ထူၣ် တၢ်ဆၢကတီၢ်ခုၣ်ထီၣ်လၢအဂ့ၤတခါခီဒီး ပကစၢ်ပမၤ မ့ၢ်လၢတၢ်ဆၢကတီၢ်ဂ့ၤအိၣ်ထီၣ်န့ၣ် အန့ၣ်ဆိကမိၣ်လဲၤခါလီၤ. ဘၣ်ဘျီတၢ်ဆၢကတီၢ်န့ၣ် အအိၣ်ဒၣ်ဝဲဒ်န့ၣ်လီၤ. အဂ့ၤဧါတဂ့ၤဧါ, အအိၣ်တတဲအလိၣ်ဒိၣ်လၢပှၤဒၣ် ပကမၤတၢ်ဆၢကတီၢ်ခါန့ၣ် အဂ့ၤမးလီၤ. တၢ်ဆၢကတီၢ်အဂ့ၤဧါတဂ့ၤဧါ အိၣ်လၢပှၤ ပကဘၣ်မၤတၢ်ဆၢကတီၢ်လၢအဂ့ၤအိၣ်ဒီးပှၤထီဘိ. တၢ်ဆၢကတီၢ်န့ၣ်အိၣ်ဒၣ်ဝဲဒ်န့ၣ် တဂ့ၤတအၢ, မ့ၢ်အဂ့ၤအအၢအိၣ်လၢပှၤကညီ, ပကမၤတၢ်ဆၢကတီၢ်ခါန့ၣ် လၢအဂ့ၤဧါ, မၤတၢ်ဆၢကတီၢ်ခါန့ၣ် လၢကအၢဧါ, လၢအဘၣ်, လၢအလိၣ်ကမံလိာ်ကမၣ်, အအိၣ်ဝဲဒၣ်လၢ တဂၤဒီးတဂၤ တဂၤဒီးတဂၤ မၤသးဒ်န့ၣ် အန့ၣ်ဒီး အန့ၣ်ဒီးတမံၤ ဒီးတမံၤဒီးန့ၣ် တၢ်တမံၤဂ့ၤတကးဂ့ၤ တၢ်ဘၣ်မံၤမံၤဘၣ်ကးကးန့ၣ် နကွၢ်ဒ်သိးညီလၢ အကဲတၢ်လၢအနး လီၤနး နးကျါ တၢ်လၢအနးန့ၣ် ဘၣ်ဘျီဘျီန့ၣ် တၢ်ညီအိၣ်ဒီးတၢ်ကိးပူၤန့ၣ်ယ့ၣ် တၢ်နးတၢ်ညီန့ၣ် တဲတဲန့ၣ် အိၣ်ဒီးပှၤဒီးက့ၤ, အိၣ်လၢပှၤဒီးက့ၤ, မ့ၢ်အိၣ်လၢ အဂၤပၢၢ် ဖးသးတုၤလီၤတမီၢ်လီၤ, တၢ်နးတၢ်တနး, ဘၣ်မံဘၣ်ကးပဆိကမိၣ်နးကျါ ပှၤကညီမၤဝဲသ့ အမၤဝဲသ့န့ၣ် ဖဲပှၤကညီလီၤ မၤလိမၤဒိးဆူၣ်တုၤလီၤသးတုၤလီၤ, တၢ်ကမံၤသးမ့ၢ်တုၤလီၤန့ၣ် ပမၤသ့ကီးကး, နကွၢ်ပှၤလၢ အဒိးကဘီ, အခးကဘီ အနီကဘီ, နီဝဲစ့, ပဝဲပမၤတစ့, မ့ၢ်ဝဲဒၣ်အဝဲမၤလိဝဲဒၣ် မၤလိဒီးမၤစ့, ပမၤတမၤလိဘၣ်ဒီးမၤတစ့ဘၣ်. ဘၣ်မံဘၣ်စးပမၤ အန့ၣ်ဂၤမၤစ့ န့ၣ်ဂၤမၤတစ့ န့ၣ်ဂၤတၢ်ညီကီးကံ, ပမ့ၢ်မၤလီၤတံၢ်လီၤတံၢ်ဒီး တၢ်ညီကီးကံ မ့ၢ်ပှၤကညီမၤတစ့, ဒ်သိးပထ့ကုထ့စူးကွီၢ်ထ့ကီၢ်လဲၢ်, ပှၤဂၤနီကဘီစ့ နမုၢ်ထ့ကီၢ်လဲၢ်ထ့ဝဲတစ့ဘၣ်. နဲဒၣ်ဒီးနထ့ကီၢ်လဲၢ်စ့, နမုၢ်လဲၤနီကဘီဒီးနီတစ့ဒီး နီမတီကါမၤတစ့. အန့ၣ်မၤသးန့ၣ် တၢ်ပိာ်တၢ်တဲဒ်န့ၣ်ဒီး ဘၣ်တဲတၢ်စ့ ဘၣ်တဲတစ့, အအိၣ်လၢတၢ်မၤလိခဲလၢာ်ခဲဆ့ ပမၤလိမၤဒိး ကိးမံၤကိးကးပဘၣ်မၤလိ, မၤလိညါလဲၣ်ဒီးန့ၣ်ကိးကး ပသးမ့ၢ်တုၤလီၤလၢပှၤတၢၢ်န့ၣ်, မ့ၢ်ကဒီးအိၣ်ဒီးပာ်ကၢဒီးလၢမုာ်လၢမၤလိတဂီၢ်ဘၣ်န့ၣ် အိၣ်ဘျုးလၢကးဒီးယံၤဒီးခဲ မ့ၢ်အိၣ်လၢခိၣ်နူာ်ခိၣ်ဖျ့ဒီးနီၢ် အိၣ်လၢတၢ်လၢထီၣ်ပှဲၤထီၣ်လၢတၢ်ဒီးခဲန့ၣ် မ့မ့ၢ်လၢ တၢ်မၤလိ ပဘၣ်အတၢ်ကနိးလၢသး ခဲခါလၢသး လၢကၠိ န့ၢ်ဖျၢၣ်ဂ့ၤ န့ၢ်ဖျၢၣ်ဂ့ၤ သ့ၣ်ညါလၢၤဘၣ်. ကက ပယါတြံန့ၣ် ဝံဖရု ထဲပမၤလိတၢ်လၢ အကဲ လၢလံာ်လၢစဲး မၤနီၢ်နီၢ်မၤတၢ်တသ့နီတမံၤအအိၣ် တဲတၢ်တသ့အဒိအိၣ် နန့ၣ်အမၤသးန့ၣ် တၢ်လၢအညီ တၢ်လၢအနး တၢ်လၢအဂ့ၤတဂ့ၤအိၣ်လၢပှၤ ပကမၤန့ၣ် ကိးမံၤကိးကး အန့ၣ်ဒီတမံၤ ဒီတမံၤဒီးန့ၣ် ဘၣ်ဃးလၢတၢ် အဂၤ တၢ်န့ၢ်ဘၣ် တၢ်န့ၢ်ဘၣ်တမံၤတမံၤတကးတကး လၢ အဂၤ ပန့ၢ်ဘၣ်လၢတၢ်ဟ့ၣ်လီၤ တၢ်ဟ့ၣ်လီၤတမံၤတမံၤတကးတကးန့ၣ် လၢပန့ၢ်ဘၣ်တမံၤတမံၤတကးတကး တၢ်လၢတၢ်န့ၢ်ဘၣ်န့ၣ် ပန့ၢ်ဘၣ်တၢ်တနံၤတဘျီတဘျီန့ၣ် တလီၤဂာ်လၢသးက့ၤ လၢတၢ်န့ၢ်ဘၣ် ဘၣ်မံၤဘၣ်ပန့ၢ်ဘၣ် လၢထီၣ်ပှဲၤထီၣ် ဘၣ်မံၤဘၣ်န့ၢ်ဘၣ်တလၢထီၣ်တပှဲၤထီၣ် အိၣ်ကိးမံၤကိးကး အန့ၣ်တၢ်မံၤဂ့ၤမံၤကးဂ့ၤလၢပန့ၢ်ဘၣ်လၢအလၢထီၣ်ပှဲၤထီၣ်လံန့ၣ် ဟ့ၣ်လၢ အဂၤ လၢထီၣ်ပှဲၤထီၣ် လၢထီၣ်ပှဲၤထီၣ်လၢပန့ၢ်ဘၣ်န့ၣ် တၢ်ကိးမံၤကိးကးလၢပန့ၢ်ဘၣ်လၢထီၣ်ပှဲၤထီၣ်န့ၣ် ဂ့ၤလံ တပန့ၢ်ဘၣ်လၢထီၣ်လၢအပှဲၤထီၣ် လၢလၢထီၣ်ပှဲၤထီၣ်န့ၣ် လၢအဂ့ၤန့ၣ် မ့မ့ၢ်လၢအဂ့ၤန့ၣ်ဒီး ဟ့ၣ်လၢ အဂၤ ပက ကတီၤ ကတီၤဂ့ၤဂ့ၤ ထါဘၣ်မုာ်လၢ အလီၤမုၢ်လီၤမၢ်ဂ့ၤဘၣ်. မ့ၢ်ကတၢ်လၢတဂ့ၤဘၣ် မ့ၢ်ပန့ၢ်ဘၣ်တၢ်တမံၤဂ့ၤ လၢတဂ့ၤတဘၣ်ဘၣ်န့ၣ်ဒီး ပကဘၣ်မၤခါက့ၤအီၤချ့ချ့ ကံကၠီစုၤ အန့ၣ်တၢ်အိၣ်တၢ်ဆိးမၤသးဒ်န့ၣ် ဒီးတမံၤဒီးန့ၣ် လီၤဆီဝဲဒၣ်လၢပန့ၢ်ဘၣ် ပကိး ပသးဂံၢ်အဘါ န့ၢ်ဘၣ်သးဂံၢ်အဘါ န့ၢ်ဘၣ်သးဂံၢ်အဘါ န့ၢ်ဘၣ်အဂၤ တၢ်လၢထီၣ်ပှဲၤထီၣ်လၢပှၤဟ့ၣ်လီၤပှၤ ပှၤတိစၢၤမၤစၢၤပှၤ အကဲတၢ်လၢ ပကိးအလုၢ်အပှ့ၤန့ၣ် ဘၣ်လီၤပမ့ၢ်တနိၣ်တၢ် တမံၤတၢ်ဂ့ၤမး လၢလီၤကီလီၤခဲအတၢ်လၢထီၣ်ပှဲၤထီၣ်ဘၣ် ပှၤကညီဟ့ၣ်လီၤပှၤ တိစၢၤမၤစၢၤပှၤ အန့ၣ်ပဘၣ်ကတီၤတၢ်ခါန့ၣ် တဘၣ်သးပ့ၤနီၣ်ဘၣ်. ပှၤလၢအဘျုးန့ၣ် တဂ့ၤသးပ့ၤနီၣ်ဘၣ်, တဂ့ၤသးပ့ၤနီၣ်ပှၤအဘျုးဘၣ်. လၢတၢ်ဘျုး ပှၤကညီလၢအဘျုးန့ၣ် ပှၤကညီမ့ၢ်န့ၢ်ဘၣ်ပမၤဘျုး မ့ၢ်ဆၣ်ဖိနီၢ်ပှၤဘျုးန့ၣ် အကဲပှၤလၢမုာ်အီၤတစ့ဧါ. ပကဲပှၤကူပှၤကညီ ဘၣ်သ့ၣ်ညါပှၤဘျုး, တဘၣ်ဆၣ်ဖိနီၢ်ပှၤဘျုးဘၣ်. မ့ၢ်ကတဲ ပတဲအတၢ်အိၣ်တၢ်ကတိၤတခါန့ၣ်တဲ, ပှၤလၢအမၤဘျုးနၤနီၤ, တဘၣ်ဆၣ်ဖိနီၢ်အဘျုးအဖှိၣ်ဘၣ်. မ့ၢ်ကနမ့ၢ်မၤဘျုးပကဃၢၤန့ၣ်, နတလိၣ်လၢနကတိၢ်န့ၢ်အီၤဘၣ်. နဆၣ်ဖိနီၢ်အီၤစ့, တဘၣ်နီတမံၤဧါ. နလဲၤတိစၢၤမၤစၢၤပကဃၢၤန့ၣ်, နမၤဘျုးပကဃၢၤန့ၣ်, မ့ၢ်ကပကဃၢၤ အနၢ်ထံၣ် တမ့ၢ်နနၢ်ထံၣ်လၢၤဘၣ်. နမ့ၢ်မၤဘျုးပကဃၢၤန့ၣ်, အနၢ်ထံၣ်န့ၣ် လၢပကဃၢၤ ကဘၣ်တိၢ်န့ၢ်နၤနဘျုး, နဲန့ၣ်တလိၣ်တိၢ်န့ၢ်လၢၤဘၣ်. မ့ၢ်ကပကဃၢၤမ့ၢ်မၤဘျုးနၤန့ၣ်, အလိၣ်ဒိၣ်န့ၣ်လၢနကစၢ်နဘၣ်တိၢ်န့ၢ်အီၤ, အဝဲဒၣ်န့ၣ် တလိၣ်တိၢ်ဝဲဒၣ်ဘၣ်. အမၤသးဒ်န့ၣ်, မ့ၢ်ကပှၤကညီဘၣ်နီၢ်နီၢ်န့ၣ်ဒီး မၤဘျုးပကဃၢၤဒီးတိၢ်န့ၢ်ဝဲဒၣ်, ယမၤဘျုးနၤဒ်န့ၣ်ဒ်န့ၣ်, အန့ၣ်န့ၣ် အအိၣ်ဒ်န့ၣ် တဲတဲန့ၣ် တမၤဘျုးန့ၣ် တလိၣ်တိၢ်ကဘၣ်နီၤ အမၤသးဒ်န့ၣ်. အန့ၣ်တၢ်လၢတၢ်အိၣ်တၢ်ဆိးလၢကမုာ်ကခုၣ်လၢကဂ့ၤကဘၣ်လၢဒီးပှဲၤဒီးလၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, မ့ၢ်ဒီးတကးဒီးတမံၤဒီးလၢတၢ် ပကတၢ်စူၢ်တၢ်နာ်ဒီးမ့ၢ်က့ၤ, တၢ်နာ်ပကဘၣ်နာ်လၢၤဘၣ်ကစၢ်ဘၣ်. တၢ်လၢအလၢထီၣ်ပှဲၤထီၣ်ကီၢ်စၢ်လၢယမၤ, တၢ်လၢထီၣ်ပှဲၤထီၣ်ကီၢ်စၢ်လၢအခုၣ်ထီၣ်လၢယကစၢ်အံၤန့ၣ် တမံၤဂ့ၤတကးဂ့ၤန့ၣ် မ့ၢ်ဝဲဒၣ်လၢယကစၢ်န့ၣ် စူၢ်တုၤလီၤစးတုၤလီၤ ယကစၢ်မၤန့ၣ်, လၢယစု လၢယခီၣ် လၢယဆူၣ် လၢယချ့, တမၢအီၤပကဃၢဆူၣ်ချ့ဘၣ်, တကူၣ်တၢ်တလီတၢ်ခီ မ့ၢ်န့ၢ်ဘၣ်တၢ်တမံၤဂ့ၤကးဂ့ၤ လၢစဘျ့လၢကဆှဲလၢကဆှီန့ၣ် တၢ်တမံၤဂ့ၤတကးဂ့ၤန့ၣ် ပန့ၢ်ဘၣ်လၢလၢထီၣ်ပှဲၤထီၣ်လၢကဆှဲကဆှီန့ၣ် အန့ၣ်အီၤန့ၣ်, အကဲပနီၣ်ဘၣ်ခဲလၢာ်ဒီးပစူၢ်မုာ်ပသးမုာ်, အအိၣ်ဒီးပစူၢ်ပသးထီဘိဘၣ် တၢ်လၢထီၣ်ပှဲၤထီၣ်ခါအံၤန့ၣ်, မ့ၢ်ဝဲဒၣ် ပှဲၤဒၣ်အံၤန့ၣ် ပှဲၤဒၣ်တဂၤဒီးက့ၤလၢပ န့ၢ်ဘၣ်တၢ်လၢထီၣ်ပှဲၤထီၣ်တခါအံၤ, န့ၢ်ဘၣ်တၢ်မုာ်တၢ်ခုၣ်တခါအံၤ, မ့ၢ်ဝဲဒၣ်ပှၤပမၤန့ၢ်, တလၢတၢ်ဆံးတၢ်ကျၢၤခုၣ်ထီၣ်တမံၤတမံၤ ပှဲၤဒၣ် ပမ့ၢ်စူၢ်လိၣ်လၢပတိစၢၤမၤစၢၤက့ၤ ယဲဒၣ်တဂၤန့ၣ် ယခုၣ်ထီၣ်တကၠိညါန့ၣ် ယတမၤကိၢ်မၤဂီၤမၤနးမၤကျံၤဘၣ်ခၢၣ်ခၢၣ်နီတဘျီဘၣ်. အန့ၣ် နတၢ်ဆိကမိၣ်မ့ၢ်အိၣ်ဒ်န့ၣ်, အိၣ်လၢစူၢ်အိၣ်လၢနကိၢ်နူာ်ကိၢ်ပျ့ၤဒ်န့ၣ်ထီဘိန့ၣ်, နနီၣ်ဘၣ်ခဲလၢာ်ဒီးလၢစူၢ်မုာ်သးမုာ် တုၤလၢတၢ်ဆၢကတီၢ်လၢ နတၢ်အိၣ်မူလီၤကလီၤဖံး တၢ်အိၣ်မူကလီၤမၢ်, နတၢ်ဆိမိၣ်ဆိကမိၣ်ပၢၢ်ထီၣ် ယလဲၤတိစၢၤမၤစၢၤတၢ်ဒ်န့ၣ် ယမၤဘူၣ်မၤဘါတၢ်ဒ်န့ၣ် အိၣ်ဒ့, ပှၤကညီလၢကွၢ်ပှၤ ပှၤကညီလၢ သ့ၣ်ညါပှၤ ပတကဲတကိးတသ့တဘၣ်ဒီး ဟဲဃ့ဟဲဟီၣ်ပှၤ လၢဘၣ်ယိၣ်စးအုပှၤဂီၢ် ထံဘျုးထံပိာ်ပှၤ, စူၢ် ပှၤကညီလၢဆၢစးဂ့ၤအဘါဒီးပှၤန့ၣ် အန့ၣ်န့ၣ် အကဲတၢ်လၢအဂ့ၤတၢ်ဘၣ်, ပနီၣ်ဘၣ် ပထံၣ်တၢ်လၢကွၢ်လၢမဲာ်ဒီးထံၣ်, ဆိကမိၣ်လၢအသးဒီးထံၣ်, ထံၣ်လၢစူၢ်ထံၣ်လၢသးဘၣ် အိၣ်တ့ၢ်တၢ်ဂ့ၤတၢ်ဘၣ် အန့ၣ်, အန့ၣ်တၢ်လုၢ်တၢ်ပှ့ၤလၢအလိၣ်ဒိၣ်ထူၣ်, တမ့ၢ်ဒီးဆိကမိၣ်တၢ်တမံၤဒီးမၤအၢတၢ်, ဆိကမိၣ်တမံၤဒီးမၤစီတၢ်, ဆိကမိၣ်တမံၤဒီးတိၢ်နီၣ်တ့ၢ်တၢ်ဒဲးဘူၣ်ဒဲးဘါ, ကၠီထီၣ်မဲာ်ဒီးထံၣ် ဘံလၢမဲာ်ဒီးထံၣ်, တၢ်ဆိကမိၣ်အိၣ်တ့ၢ်တၢ်အၢတၢ်သီ အန့ၣ်ခါန့ၣ်ဒီး လရာ်ဖိန့ၣ်နီၢ်ကီၢ်လီၤ အစံၣ်တပူၤဘၣ်. လရာ်န့ၣ်တမ့ၢ်တၢ်ကဃၢၤဘၣ်, လရာ်ဖိန့ၣ်ခီပညီဒၣ် တၢ်အၢတၢ်သီလၢပမၤ, ပမၤဝံၤဒီးပတၢ်ဆိမိၣ်ဆိကမိၣ်လၢတဂ့ၤတဘၣ်ဘၣ်. အန့ၣ် ပမ့ၢ်စးလီၤပထီၣ်လၢဒူသဝီဒီး ပတၢ်ဆိကမိၣ်မ့ၢ်မုာ်, တၢ်မ့ၢ်မုာ် တၢ်မ့ၢ်ဂ့ၤ တၢ်မ့ၢ်ဘၣ် တၢ်ဘူၣ်တၢ်ဘါဒီး အန့ၣ် ဆိကမိၣ်ဒီးခဲလၢာ်ဒီးစူၢ်ကပှဲၤ သးကဖီ, အန့ၣ်န့ၣ် စဝးလံ, ဒူသဝီလံ, မၤသးဒ်န့ၣ် အန့ၣ်ဒီးတမံၤဒီး လၢတၢ်ဆိမိၣ်ဆိကမိၣ်ဆိကမိၣ်ကယၤ, ဒီးတမံၤဒီးန့ၣ် ဘၣ်ဃးလၢတၢ်ကိးမံၤကိးကၢ်န့ၣ် ပဘၣ် ပှၤကိးကွၢ်ဖး, တမ့ၢ်ကွၢ်ခီဖးဒ်ယမး, ကွၢ် ပှၤကိးကွၢ်လဲၤတၢ်လၢညါန့ၣ်, ကွၢ်လဲၤတၢ်လၢညါ, ကွၢ်တၢ်ဆူညါပၢ်, ကိးလၢဂၤန့ၣ် ပတၢ်လၢထီၣ်ပှဲၤထီၣ်အိၣ်န့ၣ် ပဘၣ်ကွၢ်ဖးတၢ်ဆူညါပၢ်ဧၢ, ဒ်သိးတၢ်နံၤညါအံၤနီၤ ပဆိကမိၣ်ဖးတၢ်လိၣ်ဂီၤနံၤ အါ လိၣ်ဂီၤနံၤ ကကမၤယမံၤလဲၣ် လိၣ်ဂီၤနံၤန့ၣ် တၢ် ကမၤသးဒ်လဲၣ် ဆိကမိၣ်ဖးအီၤ ကကဖံး ကကမၤယလီၢ် ကကလဲၤဆူလီၢ်န့ၣ် ဆိကမိၣ်ဖးအီၤ မ့ၢ်ယၤဒီးတုၤလၢတၢ်ဆၢကတီၢ်လိၣ်ဂီၤသပှၢ်ဘၣ်ဘျီ တၢ်လၢဆိကမိၣ်ဖးပကမၤဒ်န့ၣ် ဘၣ်တဘၣ်တုၤဆၢကတီၢ်ကတၢၢ် အဆီကလဲၤသး မၤတၢ်တကးတအိၣ် ပဒုၣ်ဒုၣ်လၢသးစ့ တမ့ၢ်ဒီး မၤဒ်လဲၣ်ကလဲၣ်ဒီး ဘၣ်မၤဒ်န့ၣ် အန့ၣ်အိၣ်ဒီးက့ၤ လၢတၢ်ကီရနံၤတကးတကး အန့ၣ်မၤသးန့ၣ် တၢ်ကိးမံၤကိးဘၣ်နဆိကမိၣ်ဖးအီၤဒၣ်န့ၣ် တၢ်လၢထီၣ်ပှဲၤထီၣ်န့ၣ် အိၣ်ဒီးအနၤအါဒီးက့ၤ မၤသးန့ၣ် တၢ်လၢထီၣ်တၢ်ပှဲၤထီၣ်န့ၣ် အခုၣ်ထီၣ်ဝဲဒၣ် ပမ့ၢ်တဲလၢအပၢၢ်သ့နီၤ ပၢၢ်သ့တကစၢ်ထါန့ၣ် တၢ်လၢထီၣ်ပှဲၤထီၣ် အတကစၢ်န့ၣ် အလၢထီၣ်ပှဲၤထီၣ်လၢ ပတီၢ်တဆံတၢ်ကျၢၤသပှၢ်တၢၢ်န့ၣ် အအိၣ်လၢပကစၢ်ဒၣ်ဝဲအီၤ လၢပလီၤပစုပလီၤပခီၣ်ဒၣ်ဝဲအီၤ ဒီးတၢ်မံၤဂ့ၤကၢ်ဂ့ၤလၢပလီၤစုလီၤခီၣ်ဒၣ်ဝဲလၢပကစၢ်န့ၣ် အကဲတၢ်ဆံးတၢ်ကျၢၤ အပၢၢ်စ့ရၣ်ကတၢၢ်တုၤ ဒီးလၢပကစၢ်လီၤစုလီၤခီၣ်ဒၣ်ဝဲ ဘၣ်ဃးဃုမၤပှၤန့ၣ် တၢ်လၢတၢ်လၢထီၣ်ပှဲၤထီၣ်န့ၣ် အကအိၣ်တကစၢ်န့ၣ် တပအိၣ်ဒ်သိးလၢ ပကစၢ်လီၤစုလီၤခီၣ်ဒၣ်ဝဲ န့ၣ် မၤသးဒ်န့ၣ် အန့ၣ်ဒီးတမံၤ ဒီးတမံၤဒီးတဲဝဲဒၣ်ဒ် တၢ်ဆၢကတီၢ် ဝ့ၢ်လး တၢ်ဆၢကတီၢ် လၢပတၢ်န့ၣ် အအိၣ်ဝဲဒၣ် ပှဲၤဒၣ်ဒ်န့ၣ် တၢ်ဟ့ၣ်လီၤပှၤပှဲၤဒၣ်ဒ်န့ၣ် တၢ်တဲလၢပဆံးတုၤလၢပပှၢ်န့ၣ် အအိၣ်ဝဲဒၣ်ပှဲၤဒၣ်ဒ်န့ၣ် တၢ်ဘၣ်ဟးဂီၤ မုာ်တၢ်ဆၢကတီၢ်လၢအအိၣ်ဒီးပှၤန့ၣ် ဟးဂူာ်ဟးဂီၤ ပလၢပတၢ်အိၣ်မူန့ၣ် ဟးဂူာ်ဟးဂီၤဒီး တၢ်တဂ့ၤတဘၣ်ဘၣ် ဘၣ်လၢပကွၢ်လိပကၣ်ဃၢၤ ပကၣ်ဃၢၤန့ၣ် မုာ်တၢ်ဆၢကတီၢ်တသ့ဘၣ်. ပမ့ၢ်ကွၢ်လိဒီး ဟးဂီၤဒီးပကစၢၢ် အန့ၣ်ပဘၣ်မုာ်ပတၢ်အိၣ်မူဒ်လဲၣ်ကလီၤ လၢတၢ်ဆၢကတီၢ်အိၣ်ဒီးပှၤ တၢ်ဆၢကတီၢ်အိၣ်ဒီးပှၤန့ၣ် ပတၢ်လၢအအိၣ်ဒီးပှၤပှဲၤလဲၣ်န့ၣ် ပသ့ၣ်ညါမးနီၤ. ပမ့ၢ်ကွၢ်လၢအစံစံခါဆၢ တုၤမ့ၢ်ပှၤညီန့ၣ် အတၢ်ခဲန့ၣ်တကၠီညါန့ၣ် တဘၣ်မၤဖုးအါလၢၤဘၣ် မၤဃီဆံ အနံၣ်ဃီဆံန့ၣ် တၢ်ဆၢကတီၢ်န့ၣ် အနံၣ်ဃီဆံန့ၣ် အကစှၤလီၤလီၤ စှၤလီၤလီၤ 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 တၢ်တဲဃီဆံနီၤ အကစှၤလီၤ 79, 78, 77, 76, 78 န့ၣ် အလၢအစှၤလီၤတၢ် လၢအခီပညီခါန့ၣ် ကစှၤလီၤတံၢ်တံၢ် စှၤစှၤစှၤတုၤလီၤလၢ အိၣ်ဂ့ၤတနံၤ အိၣ်ဂ့ၤတနံၤတနံၤတနံၤ စှၤလီၤလီၤ စှၤလီၤလီၤ မ့ၢ်ပကွၢ် မုၢ်ဆ့ၣ်ဂၤ ပတဲလၢအါထီၣ်စ့က့ၤ ဒ်သိးတနံၣ် အါထီၣ်ခံနံၣ် သၢနံၣ် လွံၢ်နံၣ် သၢနံၣ် ခီပညီန့ၣ် အနံၣ်အါထီၣ် မ့ၢ်တၢ်ဆၢကတီၢ်လၢပမုာ်အီၤလၢ အကအိၣ်ဒံးအမုာ်အခုၣ်ဒ်န့ၣ် အစှၤလီၤခီ ဃီဆံစှၤလီၤ 78, 79, 78 စှၤလီၤ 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 အန့ၣ်တကၠီညီပှၤန့ၣ် ပမ့ၢ်ဒွး ပမ့ၢ်ကွၢ်ဒ်အံၤန့ၣ် တၢ်တသ့ဘၣ် တၢ်တသ့နီတစဲး ပကဘၣ် လီၤစုလီၤခီၣ်လံ, စၢၤထီၣ်အခီၣ်ထံးလံ စ့လံ ဘၣ်နီၢ်နီၢ် တန့ၢ်စၢၤထီၣ်အခီၣ်ထံးလၢအဂ့ၤဘၣ်ဒ်ဒီး လီၤစိၤသးမ့ၢ်တနၤ လီၤစိၤအဂီၢ်သးအဂီၢ်ထဲအက့ၤ တၢ်အီၤက့ၤ မၤသးဒ်န့ၣ် အါနီၢ်န့ၣ်ဘၣ်ဘျီ တၢ်ပိာ်တၢ်တဲ တၢ်ဆိမိၣ်ဆိကမိၣ်တဲ ဘၣ်ဃးလၢတၢ်အိၣ်တၢ်ဆိးန့ၣ် တလၢထီၣ်တပှဲၤထီၣ်ဘၣ်ဒ်န့ၣ် ဘၣ်ဘျီခီတၢ်ဒီး ဘၣ်ဃးန့ၣ် ခီတၢ်န့ၣ်မံ ခီနၤန့ၣ်ကၢ် ကွၢ်ပှၤန့ၣ်မံ ကွၢ်ပှၤန့ၣ်ကၢ် တဲတဲန့ၣ် နကစၢ်န့ၣ် အလိၣ်ဒိၣ်တုၤ တၢ်မိၣ် ဆီကလဲၤသးလၢအဂ့ၤလၢအဘၣ်ဒ်လဲၣ် ယဆီကလဲၤ မ့ၢ်ယဒီး လီၤသးကညီၤယဲဘၣ်ညီဘၣ်နီၢ်နီၢ်ဘၣ် တၢ်ဆၢကတီၢ်တအိၣ်လၢ ကန့ၢ်ကနၣ်ဘၣ်တၢ်သိၣ်တၢ်သီ, တၢ်ဆၢကတီၢ်တအိၣ်လၢကမၤလိလီၤသူၣ်မၤလိလီၤသးဘၣ်ခါန့ၣ် အန့ၣ်ခါန့ၣ် ဖးနးဒီးက့ၤ ဖးနး ဘၣ်နီၢ်နီၢ်ဒီး ပကိးလၢစမဲဒီး စမဲဒီး စမဲတၢ်န့ၣ်မံ စမဲနၤန့ၣ်ကၢ် တဆၢကတီၢ်တတုၤဒံးဘၣ် တၢ်တမ့ၢ်ဒံးဘၣ် ဘၣ်နီၢ်နီၢ်တအိၣ်ဒီး တၢ်နီၢ်ကီၢ်လၢတၢ်ခုထီၣ်ဘၣ်န့ၣ်လီၤ သူၣ်ကညီၤသးကညီၤ မၤသးန့ၣ် တၢ်စၢၤထီၣ်အခီၣ်ထံးန့ၣ် ပဘၣ်စၢၤထီၣ်လၢကၠိခိၣ်ကယီကယီ, စၢၤထီၣ်လၢအညီ လဲၤလၢအနါ, စၢၤထီၣ်လၢအစှၤ လဲၤလၢအအါ, စၢၤထီၣ်လၢအဖုၣ် လဲၤထီၣ်လၢအထီ, န့ၣ်လဲၤဝဲဒၣ် တဘျီကဲတဘျီကဲ မ့ၢ်ယစၢၤထီၣ်အခီၣ်ထံးလၢအဆံးလၢအကျၢၤလၢအဂ့ၤလၢအဘၣ်တုၤလၢအဝံၤ လဲၤခါလဲၣ်လၢအဂ့ၤလၢအဘၣ်လၢအလိၤလၢအတီမ့ၢ်လံ, ဘၣ်လံ, ဆိကမိၣ်ကယၤန့ၣ် မၤပှဲၤထီၣ်, မၤပှဲၤ ပှဲၤသးပှဲၤသပှၢ်တၢၢ်, န့ၣ်တၢ်လၢတၢ်ပှဲၤထီၣ်ဒီးအိၣ်ဝဲဒၣ်, အိၣ်ဝဲ မုၢ်ဆ့ၣ်ဂီၤဟါန့ၣ် ပအိၣ်န့ၣ် ပဘၣ်မၤနၢၤတၢ် မၤနၢၤဒ်လဲၣ်ကၠီလီၤ, မုၢ်ဆ့ၣ်ဂီၤဟါ တမ့ၢ်မၤနၢၤ ပကဃၢၤဘၣ်, ဟ့ၣ်လၢကီၢ်လီၤဂာ်န့ၣ် ပဘၣ်ပတဲမၤနၢၤလီၤပကစၢ်သး, ဆိတုၤမၤနၢၤလီၤကစၢ်သး, မၤနၢၤလီၤသူၣ် မၤနၢၤလီၤသး မၤနၢၤပကစၢ် မၤနၢၤ, တၢ်လၢနမၤနၢၤပကဃၢၤန့ၣ် တဂ့ၤဒ်သိးနကစၢ်မၤနၢၤလီၤနသးဘၣ်, တၢ်လၢပ တၢ်ကနိးလီၤသး တၢ်မံၤကစၢ်ဃ့နီၤ တၢ်ကနိးလီၤသးလၢတၢ် ဘၣ်ဘျီထီလီၤသး တီၢ်လီၤသး แข่งขัน ကံလီကံလါတမံၤန့ၣ် တၢ်မၤနၢၤဒ်န့ၣ်ကန့ၣ် အကအိၣ်ဝဲဒၣ်ခံပၤ လၢတၢ်တၢ်ကနိးန့ၣ် ကဘၣ်အိၣ်ခံပၤလီၤ. တၢ်ပြၢန့ၣ် ပကိးပြၢ တၢ်ပြၢလီၤသး တၢ်ကနိးလီၤသး ထါထါ အကဘၣ်အိၣ်ခံပၤ အနၢၤတပၤ အတနၢၤဘၣ်ကအိၣ်တပၤ ခဲလၢာ်လၢပတၢ်ကနိးတၢ် အကအိၣ်ဒံးဘၣ်ဒ်န့ၣ် အန့ၣ်န့ၣ် မ့ၢ်ဒ်တၢ်တၢ်ကနိးလီၤကစၢ်အံၤန့ၣ် နကစၢ်န့ၣ် အဂ့ၤကတၢၢ်တုၤ ဘၣ်ဘျီတၢ်တၢ်ကနိး တၢ်ပြၢန့ၣ် ဘၣ်ဘျီကဲထီၣ်တၢ်ကိၢ်တၢ်ဂီၤအိၣ်ဒီးက့ၤ ပှၤလၢအမၤတၢ်တနၢၤဘၣ်ဒီး သူၣ်ကလၢတၢ်သူၣ်ထီၣ်တၢ်သးထီၣ်တၢ်ဆိၣ်တၢ်ထု ကဲထီၣ်က့ၤတၢ် တဂ့ၤတဘၣ်အိၣ်ဒီးက့ၤ အန့ၣ်တဘၣ်တၢ်ကနိးလီၤသးလၢတၢ်ကဃၢၤတၢ်ပျီအိၣ်ဒၣ် ဟ့ၣ်လၢပတၢ်ကနိးဒီးပကစၢ်သူၣ်သးအံၤတဝဲ เอาชนะ ความเอาชนะ ชนะตนเอง တဘၣ်မၤပကชนะပကဃၢၤဘၣ် အန့ၣ်မၤသးန့ၣ် အနီၢ်ဘၣ်ဘျီ သ့ၣ်ညါလီၤသး ပှၤလၢသ့ၣ်ညါလီၤသးဧၢ ယဲအံၤန့ၣ် ယလိၣ်ကမၣ်မုၢ်, ယဲအံၤန့ၣ် ယတဂ့ၤဘၣ်မုၢ်, ယဲအံၤန့ၣ် ယဟးဖျိးမုၢ် ကအိၣ်ပှဲၤဂၤလီၤ မ့ၢ်ဆိကမိၣ်လီၤဒ်အံၤ, နဂၤမ့ၢ်ဆိကမိၣ်လီၤသး မ့ၢ်နီၢ်ဘၣ်သးဒ်န့ၣ် ဂ့ၤကျါ, ဂ့ၤကျါ, ပှၤကညီအါနီၢ်န့ၣ် ဟးဖျိး တသ့ၣ်ညါလီၤသးလၢကစၢ်ဟးဖျိးဘၣ် အၢသီ တသ့ၣ်ညါလီၤသးလၢကစၢ်အၢသီဘၣ်, လိၣ်ကမၣ် တသ့ၣ်ညါလီၤသးလၢကစၢ်လိၣ်ကမၣ်ဘၣ်. အန့ၣ်န့ၣ် အကဲတၢ်လီၤအုၣ်လီၤစၢၤ, နဂၤလၢသ့ၣ်ညါလီၤသး အၢ ယဲယလိၣ်ကမၣ်, အၢလီၤသး, ဆီကလဲၤက့ၤသး, အၢ ယဲယမၤတဘၣ်ဘၣ်, ယမၤဘၣ်က့ၤအီၤ, အၢ ယဲန့ၣ် ယတဂ့ၤဘၣ်, ယကမၤဂ့ၤထီၣ်က့ၤအီၤ, အန့ၣ်အကဲတၢ်လၢအဂ့ၤကတၢၢ်ထူၣ် နဂၤလၢက ကွၢ်လီၤသး, သ့ၣ်ညါလီၤသး, အိၣ်က့ၤပှဲၤဂၤလီၤ. ပတၢ်ဆၢကတီၢ်အိၣ်တအါဘၣ်. လၢပ ယီၢ်လီၤဟီၣ်ခိၣ်ချၢတဘ့ၣ်ညါအံၤဒံး, တဂၤတဂၤ, တမ့ၢ်တၢ် အရးတၢ်အါနီတကဲး, တၢ်လၢတၢ်ကလဲၤဆူညါပၤ ကိးလၢဂၤန့ၣ် ကခီဖးပီၣ်လဲၣ်ဝဲန့ၣ် တမ့ၢ်တၢ်ညီဘၣ်, ခီဖးပီၣ်လဲၣ်န့ၣ် တၢ်ဒိၣ်တၢ်ထီ ပခီကီၣ်လဲၣ် ပပီၣ်လဲၣ်တဖးဘၣ်မ့ၢ်ဝဲဒၣ်လၢ တၢ်လၢ ထံလၢပီၣ်လဲၣ်န့ၣ် အကဲတၢ်လၢအလဲၢ်အထီ ပတအိၣ်လၢခီဖးနီတဂၤဘၣ်. နခီဖးဝဲဒၣ် ခီပညီကဘၣ်အိၣ်ဝဲဒၣ်စုကဝဲၤကီၢ်ဝဲၤ တမ့ၢ်တၢ်ဘီဘီဘၣ်. ဘၣ်ဒီကဘီ ဘၣ်ဒီ iPhone ယလဲၤဆူညါလၢၤဘၣ်. နလဲၤနၤလၢပှၤကညီတဂၤတဂၤတဂၤ, စုကဝဲၤခီၣ်မ့ၢ်တအိၣ်န့ၣ် ခီပၣ်တဖၣ်နီတဂၤ နဂၤခီပၣ်လီၤ. အန့ၣ်မၤသးန့ၣ် တၢ်အိၣ်တၢ်ဆိး, ဘၣ်မံဘၣ်ကၢ်ကၢ်န့ၣ် ပမ့ၢ်တမုာ်အစုကဝဲၤခီၣ်ကဝဲၤ မုာ်အတၢ်လၢတၢ်ပှဲၤဒီးန့ၣ် ပလဲၤတတုၤ, ပတသ့ၣ်ညါဘၣ် နီတဂၤ. မ့ၢ်ပဘၣ်မုာ်အီၤတၢ် သူၣ်အီၣ်စွဲအီၣ်ဘုအမံၤဘျၣ်ကၢ်လၢ ပကမုာ်လၢပကစၢ်န့ၣ် လဲၤတုၤလၢတၢ် နၢ်ပၢၢ်တၢ်ခီဖျိ တမံၤတမံၤဒီးကၢ်ဒီတကၢ် တၢ်ခုၣ်ထီၣ်တသ့နီတမံၤဧါ, တၢ်တလၢထီၣ်ပှဲၤထီၣ်သ့နီတမံၤဧါ. နကစၢ်မ့ၢ်တမၤနၢ်ပၢၢ်ဘၣ်, နကစၢ်မ့ၢ်တမၤခီဖျိဘၣ် အလိၣ်ဒိၣ်လၢပကစၢ်ယီၤ တၢ်ကိးမံၤကိးကၢ်ပကစၢ်, တၢ်လိၣ်ဒိၣ်တုၤပကစၢ်, ပှၤကဃၢန့ၣ်ဒီး အလိၣ်ဒိၣ်ဒ်လဲၣ်ကၢ်လဲၣ်န့ၣ် ပကစၢ်တဂၤဒီးတဂၤ တၢ်လၢတၢ်ဖံးတၢ်မၤတမံၤဂ့ၤတကၢ်ဂ့ၤန့ၣ် တကဲတၢ်ဆံးတၢ်ဃၢၤနီတမံၤဧါ. ပမ့ၢ်ဖးသးသပှၢ်တၢၢ်လၢတၢ်ဖံးတၢ်မၤတၢ်ဟူးတၢ်ဂဲၤတၢ်အိၣ်တၢ်ဆိး ပမ့ၢ်ကိးမံၤကိးကၢ်တၢ်လၢထီၣ်ပှဲၤထီၣ်အိၣ်ဒီးပှၤလံန့ၣ် မ့ၢ်ဝဲဒၣ်လၢ ပကစၢ်န့ၣ် တၢ်လီၤစုလီၤခီၣ်, ပကစၢ်န့ၣ်မၤန့ၢ်, ပကစၢ်န့ၣ်ကူၣ်န့ၢ် ညါန့ၢ်မၤန့ၢ်, ကိးလၢမံၤကိးလၢကၢ် အန့ၣ်တၢ်ဆိမိၣ်တၢ်ဆိကမိၣ်, တၢ်ဆိကမိၣ်ကယၢ်, တၢ်စံၣ်ခီစံၣ်ညါနၢ်ပၢၢ်ခီဖျိဒိၣ်ဒိၣ်ဆံးဆံးဝဲဒၣ် တၢ်ဆိမိၣ်ဆိကမိၣ်, တၢ်ဆိကမိၣ်ကယၢ်, တၢ်စံၣ်ခီစံၣ်ညါနၢ်ပၢၢ်ခီဖျိလၢတၢ် ဆၢကတီၢ်လၢမုၢ်နၤခီတၢ်နၤညါအံၤ လၢအပူၤကွံာ် ဘျုးလၢ်နံၤ တန့ၢ် အိၣ်လၢစထါနံၤဝံထယု မ့ၢ်ဝဲဒၣ် တၢ်လဲၤတၢ်က့ၤ လၢတၢ်ဆၢကတီၢ် တၢ်တဲလၢမုၢ်နံၤမုၢ်သီ 27, 28, တုၤလၢ29 လၢတၢ်ဆၢကတီၢ် တၢ်တနံၤညါအံၤ လဲၤခီက့ၤခီလဲၣ်လီၤ. လၢ မဲစန္ဒာလီၤလၢ อำเภอพร้าว လဲၤဘီၣ်ထီၣ် က့ၤဘီၣ်ထီၣ်ဃိာ်ဖျီၣ် လၢတၢ်ဆၢကတီၢ်လၢ မုၢ်နံၤမုၢ်သီ27 လံနီၤ, 28 အလီၢ်ခီနံၤ, တၢ်နံၤညါဘီၣ်ထီၣ်ဃိာ်ဖျီၣ် လၢဂီၤနီၢ်ခုၣ်ပာ်ခီတၢ်ဆၢကတီၢ် 9 နၣ်ရံၣ် တုၤလၢနၣ်ရံၣ် 10 ဘျဲၣ် ဘီၣ်ထီၣ်ဃိာ်ဖျီၣ်ဝံၤဒီး က့ၤ ဃ့ၢ်ထီၣ် မုၢ်ထူၣ်ဃ့ၢ်လီၤ, မုၢ်ထူၣ်ဃ့ၢ်လီၤ ကတုၤဘၣ်မိၢ်ခီကး, ဒီးက့ၤတုၤလၢဃိာ်ခီၣ်ထံး တၢ်ဆၢကတီၢ်မုၢ်ခီၣ်န့ၣ် ပမၤကတုၤ8 နၣ်ရံၣ်ခီ 8 နၣ်ရံၣ်ဒီး က့ၤတုၤ8 နၣ်ရံၣ်မဲာ်လီၤ, မုၢ်ဒ်8 နၣ်ထံ တုၤ8 နၣ်ရံၣ် ဒီးတၢ်ဆၢကတီၢ်လၢမုၢ် နၤခီလၢမုၢ် ယဲၢ်နံၤ, မုၢ်လွံၢ်နံၤမုၢ်ယဲၢ်နံၤ လၢတၢ်ဆၢကတီၢ် 8 နၣ်ရံၣ်တုၤလၢ9 နၣ်ရံၣ် ဘၣ်ဃးလၢတၢ်စီၣ်တၢ်ဆဲးလၢ ဝံထယုကလုၢ်လီၢ်ဃိာ်ခီၣ်ထံး, ဝံထယုကလုၢ်လီၢ်လၢ วัดฝายหิน Facebook Live လၢ ท่านอาจารย์ พระครูสมุห์วิสุวัฒน์ รกิจโจ Facebook Live လၢ 104 ธรรมะคลายเครียด ဂ့ၤဂ့ၤ လၢ วัดจันทร์ดอยป่าสน ဂ့ၤဂ့ၤ ဘျုးလၢ်ကျိၤလၢကနၣ်စ့ လၢတၢ်ဆၢကတီၢ် မုၢ်လွံၢ်နံၤမုၢ်ယဲၢ်နံၤ, မ့မ့ၢ်မုၢ်ဃုနံၤလၢဂီၤနီၢ်ခုၣ် 5 နၣ်ရံၣ်တုၤ 6 နၣ်ရံၣ်လၢ คลื่นสีขาว ဒီး တၢ်ဆၢကတီၢ်လၢ အပူၤကွံာ်ဝဲဒၣ် ဘုလၢ်နံၤနီၤ တန့ၢ် တိၤတန့ၢ်တဲ လၢအဆီပှဲၤဒဲးဘၣ် အိၣ်လၢ ကစၢ်တူၢ်ဆိၣ်ဒံ အဝဲဒၣ်အိၣ်လၢ ခီစထၣ်နံၤဒီး အိးထီၣ်ဝဲလၢမုၢ်နၤ မုၢ်ဟါလီၤ 5 နၣ်ရံၣ်တုၤလၢ 9 နၣ်ရံၣ် သၢဟါ, ခံဟါ သၢဟါဒီးတဟါညါအံၤ တုၤလၢပတိၢ်ဘၣ် အိးထီၣ်ဝဲဒၣ်လၢမုၢ်နၤခီမ့ၢ်ဧါ, အတိၢ်တၢ်တတိၢ်တၢ်တီတဘၣ်, မ့ၢ်ဒီးအိးထီၣ်ဝဲဒၣ် အလၢအိးထီၣ်ယကလုၢ်လၢပတ့ၢ်လီၤဖး တ့ၢ်လီၤဝဲဒၣ် အိးထီၣ်ဝဲဒၣ် ဒီးပှၤဖါတံၢ်ဖံဖုပဝဲၢ်လၢကနၣ်ဒီး န့ၣ်ကနၣ်ဝဲဒၣ်ဒ် တမ့ၢ်တၢ်ဂီၤခီတအိးထီၣ်ဝဲဘၣ်, အတၢ်တချုးဒီးက့ၤဘၣ်, အံၤဒီးတနံၤခံနံၤဒီး အံၤစဲဒီးကအိၣ်ဒီးလိၣ်ဂီၤတနံၤ, ခဲတဂီၤ ခဲတဂ့ၤ ခဲတဂိၤန့ၣ် ဘၣ်လဲၤဒီးတၢ်ဒီလံ, တန့ၢ်အိၣ်အဒီလံ, မ့ၢ်ဝဲဒၣ်ခဲတဂီၤ วันที่ 31 လၢ နံၣ်လၢ လါလၢ လါလၢ လၢကၠီၣ်တဲၣ် လၢเดือนมกรา วันที่ 31 ကလဲၤ အဂၤ ร่วม ဘၣ်ဃးလၢ หลวงพ่อเจ้าคณะอำเภอ ဟီဒီးကစၢ်တူၢ်ကစၢ်စီခါ ครูบาอาจารย์ လၢ วัดศรีโสดา ဆၢကဟဲ တ့ၢ်ဟ့ၣ်လီၤယၤတၢ်ဃၢတၢ်ဃီၣ်လၢ ပီၤစဃၣ်ထၣ်, ပကဘၣ်လဲၤ ร่วม ပီၤစဃၣ်ထၣ်န့ၣ်လီၤ. ဝံၤဒီး ကစၢ်တူၢ်လူလ့ၣ်ခါ ဃီဒီးမုၢ်ဂၤဖါတံၢ်ဖုဖု ကနၣ်စးထါလၢမဲာ်လိခံ ဟဲကပှ့ၤတၢ်ဒီးဃိခိၣ် လၢမုၢ်နံၤမုၢ်သီ သၢ วันที่ 2 ที่ 3 အန့ၣ်ဒီး တၢ်နံၣ်ညါအံၤဒီး တန့ၢ်မၤလံၣ်မၤစၢ်ဘၣ် ဒီးဘီဘၣ်သ့ၣ်ညါ ဘၣ်ပုၢ်ဝဲၢ်မုၢ်ဂၤဖါတံၢ်ဖံဖုလၢအအိၣ်ဘူးအိၣ်တံၢ် ကျါအံၤနီၤ အိၣ်လဲၣ်တီၤလဲၣ်တီၤလၢသ့ၣ်ညါလၢအသးဒီး သ့ၣ်ညါကမၣ်နံၣ်လၢမုၢ်နံၤမုၢ်သီသၢ လၢ အဂၤ เดือนกุมภา วันที่ 2 ที่ 3 กุมภา ဘၣ်ဃးလၢတၢ်ပှ့ၤဒီးဃိခိၣ် ဒီးလၢ နိၣ် လၢနိၣ်ကီၢ်ခံ လၢမဲာ်လိခံ မဲာ်လိခံကမၣ်နံၣ် တၢ်နံၣ်ညါဒီးမၤဝဲဒၣ်ဒ် မၤ တဲဘၣ်လၢသးဒ်န့ၣ်နီၤ တန့ၢ်မၤလံၣ်မၤစၢ်ဘၣ်ဒီး วันที่ 2 ที่ 3 วันที่ 3 နီၤ ပှ့ၤဒီး မ့ၢ်တလဲၤမံဘၣ်ခီဒီး လဲၤ วันที่ 3 လၢဂီၤနီၢ်ခုၣ် မ့ၢ်လဲၤမံခီဒီး လဲၤ วันที่ 2 မ့ၢ်ယပှဲၤဒၣ် ပကလဲၤလၢ วันที่ 31 လဲၤမံ 31 တနၤ วันที่ 1 တနၤ วันที่ 2 နၤ ဘၣ်လဲၤမံသၢနၤ မ့ၢ်ဘၣ်တၢ်အဂီၢ်မးန့ၣ် လဲၤ ပစကထၣ်ဝဲက့ၤကီၢ်ခံအံၤပၤ မ့ၢ်ဆၢဒ်လဲၤဒီးအံၤပၤ ယဝဲလဲၤလိၤန့ၣ် လိၤန့ၣ် လွတ်လိၤန့ၣ် ညီဒီးစ့ မ့ၢ်ဒီး ဘၣ်တၢ်ခံနံၤသၢနံၤ ဒီး วิทยุ ကလုၢ်လီၢ်ဒီးကလီၤဖံးဒီး ဒီးတဘၣ်နီတမံၤ တၢ်လဲၤတၢ်က့ၤမၤစဲးမ့ၢ်နီၤ တၢ်လဲၤတၢ်က့ၤ ဘၣ်လဲၤ ဘၣ်က့ၤ လဲၤ ထူလၢဝံၤဒီးက့ၤ အန့ၣ်ဘီဘၣ်သ့ၣ်ညါလၢတၢ်ဘူၣ်တၢ်ဘါလၢတၢ်ဆှၢညါအံၤ လၢအဝဲန့ၣ် ပမၤဘူၣ်တၢ်ဘုလၢ်ဂၤဒီး ပတန့ၢ်ဘီဘၣ်မ့ၢ်ဝဲဒၣ် ပတန့ၢ်ကလဲၤကၤဘုလၢ်နံၤ လၢဖါတံၢ်ခ့ဖီ လၢမဲာ်လိခံတပီၢ် ဖါတံၢ်စံၣ်စီလၢမဲာ်လိခံတပီၢ်နီၤ မုၢ်ဂၤဘိဆိၣ်မိၢ် လၢဃိာ်ထံတပီၢ် အဃိဒီး น้องแบงค์ အဖံ လၢဃိာ်ထံဒီးတပီၢ် ဒီးအဝဲန့ၣ်လံ အဝဲန့ၣ် ဘုလၢ်နံၤဧါ ခံနံၤသၢနံၤလံ တၢ်ဆၢကတီၢ်အိၣ်ကဒံ 8 နၣ်ထံၣ် နဂၤလၢကတိၤဒိၣ်တိၤကၠိ တဲစကံတဲစကီ ဘိးဘၣ်သ့ၣ်ညါထိဃီလၢ เบอร์โทรศัพท์ 0899550294 စ့ မူခိၣ်ထၣ်ပလးစူၣ်ဆၣ် ဆၢကတိၤဆၢကတဲမ့ၢ်ကမံၤလဲၣ် မ့ၢ်ဘိးဘၣ်သ့ၣ်ညါတၢ် ဒ်လဲၣ်ကဒ်လဲၣ်ခီ ဒီးထိဃီလၢ เบอร์โทรศัพท์ စ့က့ၤ မ့ၢ်ကထိဃီလၢ Facebook ခွါ လၢ အဂၤ ยุวพุทธ ခါစ့က့ၤနီၤ တကဲတၢ်ဆၢကတီၢ်အိၣ်ဒံး 5 နၣ်ထံ 6 နၣ်ထံ မ့ၢ်ဘိးဘၣ်သ့ၣ်ညါတၢ် ဒီးစ့ဒံး တၢ်ဆၢကတီၢ်တခဲအံၤ တခဲအံၤ ဘူးဒီးကတုၤ 9 နၣ်ရံၣ် ဒီးပကမၤလီၤဖံးဒီး အိၣ်ဘှံးအိၣ်သါဒီး အန့ၣ် မ့ၢ်ကနၣ်ဝဲခီ မ့ၢ်ကနၣ်ခီဒီး ဖါတံၢ်မူနီၤ မဟါမၢ်လီၢ် ဘၣ်ဃးလၢအဂၤ ညါလဲၣ် စိလၢစ့ခီန့ၣ် ပၢၢ်လံအီၤ, မ့ၢ်ကလိၣ်ဃီတကၠိၢ်ဒီးလိၣ်ဃီတနံၤန့ၣ် ခဲတဂီၤယဘၣ်လဲၤဒီးတၢ်စဲနံၤဒီး အန့ၣ်နီၤ အန့ၣ် တၢ်နပှၤလီၤဆူကၢ်နီၤ, တိဒိၣ်တိကၠိဘၣ်ဘၣ်စံၣ်ညါဒ်လဲၣ်ကၢ်လီၤန့ၣ်မိၢ်နီၤ တနၢ်ဟူနကလံၤဖးယံာ်လံဒၣ် 23နံၤ စထနံၤ တစီတစဲး မုၢ်ဂၤ ပတံၤဟးကၢ်ဝဲပီပီပီနီၤ မုၢ်ဟါလီၤစဲး ဒီး ဟးစဲးဘၣ်တပၢၢ် Facebook ဒီး ခီပစံဂၤမ့ၢ်တၢ်ဂ့ၤနီၤ ဟးအီၣ်မုၢ်ဂၤပတံၤကၢ်ဝဲပီပီပီ ဒူနံၤခိၣ်လီၤမၢ် ပလၢ်စဆါလီၤမၢ် ခဲတဂီၤခဲတဂ့ၤလီၤမၢ်ဒီး စဲးနံၤ မုၢ်ဂၤပတံၤ လၢတနံၤညါ ခံနံၤလံနီၤ ပကလၢ ဟးစကံးစကီနီၤ နယီဝံရၣ်ယံၣ်ရၣ်ဖဲနကၢ်နီၤ ဒီးအလိၣ်ခံနံၤလံ လီခီနံၤလၢဟးအီၣ်မုၢ်ဂၤပတံၤ လၢမိၢ်ကွၢ်ခံ မ့ၢ်ဒီးလၢယခဲ ပဖးဖှိၣ်နီၤ တၢ်အီၣ်တၢ်အီတကဲတမှဲ ဆ့ဘူၣ်ဆ့ကါနီၤ လဲၤဟးအိၣ်စ့ၢ်ကီးမုၢ်ဂၤပတံၤဖး စ့ၢ်ကီးပကၢ်မုၢ်ဂၤပတံၤန့ၣ် ကလီၤလၢ အလိၣ်ဘၣ်လၢဘၣ်လီၤစါကညီလၢတၢ်မုာ်မုာ်စၢ်ပလဲၤနီၤ တတဲပှၤနီတဂၤဒီး ဆိစါမုၢ်ဂၤပတံၤလၢ ကစၢၢ်ခိၣ် အိၣ်ဝဲ ပစၢ်ပၢ်အိၣ်တဂၤတအိၣ်ဘၣ်နီၤ လၢတဂီၢ်ပလဲၤ လၢပိာ်ခး မိၢ်ကွၢ်ခံ န့ၣ် ယဲၢ်ဒၢဃုဒၢနီၤ ဒီးတနံၤညါ ပကၢ်ထီၣ်ထံလၢဘၣ်အံၤမိၢ် ကွဲးလီၤစါယဲၢ်ဂၤနီၤ ကစၢၢ်တူၢ်ထိၣ်စၢ်ဖိလၢညါဆူကျိ နယိဝံရၣ် ဒီး မုၢ်ဂၤ ဝဲနီၢ် ဘၣ်ကီလၢဝဲနီၢ် မုၢ်ဂၤ မိၢ်ကံမိၢ်နီၤ ဒီးရၣ်ဖံညိနီၤ ဖဲခု ကစၢ်ပှ့ၤဆီတဲာ်ဆီဒံၣ်နီၤ ဟးဖဲခံဆံ ဒီးကိၣ်ဒီးနီၤ ဒီးတၢ် ပကထဲကတီၤလၢယၣ် ဒီးတၢ်အီၣ်တၢ်အီဆ့ကၤနီၤ ယဲဟးတၢ်တဲလၢမုၢ်ထူၣ်နီၤ က့ၤတုၤမုၢ်ခီကီးလီၤ အံၤ ဆိစါတတိၤတၢ်နီၤ ဖံနၢ်ယိအပၢ်တဲ ဘၣ်လီၤနတတိၤတၢ်ဖးယံာ် ယတဲခီကနၣ်ဘဲဘဲ ခဲမုၢ်ဟါန့ၣ်နၢ်ဟူလီၤန့ၣ် တတိၤတၢ်ဒီး ကတဲဝဲစးက ပကတဲကးခီဒီးပစးပၢ်တဂ့ၤ ကဒဲးဘူၣ်ဒဲးဘါနီၤ ယဃ့တၢ်ဆၢကတီၢ်လၢကစၢ်တူၢ်နံၤခိၣ်တကဲတမှဲကလၢလီၤ လၢတၢ်ဃၢတၢ်ဃီၣ် ပဟါလၢမုၢ်စ့ၢ်ကီးစ့ၢ်ဝီလီၤဆီဝဲလၢပဟါန့ၣ် ပထံၣ်ဘၣ်နီၤ လၢဟါဘၣ်မုၢ်ဂၤဖါတံၢ် ဘၣ်ဂၤစၢ်လၢ အဖိတအိၣ်လံၤတအိၣ်နီၤ တစိၤညါအံၤ တန့ၢ်ထီပှၢ်ဘၣ်နီၤ လီၤဆီလၢမုၢ်ဂၤခံန့ၣ် အိၣ်ဘျုးလၢအဒၢနီၤ ဘၣ်ကဒီးဆိက့နီၤ အူဝဲတစ့ဘၣ်ဝဲတစ့ဒီးအိၣ်က့ၤ ဖုစးဟိ ဖံကိဖံကၤ လီၤဘျုးလၢအစံၣ် ဘျုးလၢအဒၢဒ်နီၤ ဒီး ပစံးဘျုးစံးဖှိၣ်ကစၢ်တူၢ် ထိၣ်စဖိမ့ၢ်ဂ့ၤနီၤ နယီဝံရၣ် မိၢ်ကံမိၢ် ဒီးနီၢ်ဖဲခု လၢဟ့ၣ်လီၤတၢ်ဆၢကတီၢ်လၢဟဲဟးဖီၣ်ပခံ ဟ့ၣ်လီၤလိၣ်ဟ့ၣ်လီၤလါနီၤ ဟ့ၣ်လီၤဒီးတၢ်ဃၢတၢ်ဃီၣ် တၢ်ဃၢတၢ်ဃီၣ်လၢမုၢ်ဂၤဖါတံၢ်န့ၢ်ဝဲတနံၤညါ ထဲတနံၤညါ25ဂၤနီၤ ဒီးပတၢ်ဆၢကတီၢ်မ့ၢ်နီၤ ဒီးပမၢဟါစးဒံး လီၤဆီလၢမုၢ်ဂၤဖါတံၢ်စးလၢသုးခီလူၢ်နီၤ သုးခီလူၢ်တဒၢလဲၣ်နီၤ တၢ်ခံလံဒီးပှၤ လဲၤဖံ ဖါတံၢ်နူၢ်ဂီၤခံနီၤ ကစၢ်ဘျၢထံလဲၣ် ဒီးအထံၣ်ပှၤဒီးကမဲမီနီၤ အကနၣ်ဒီးစထနံၤ ဝံယိဘျုးလၢအဂၤဒီး အန့ၣ်ဒီး ပစံးဘျုးစံးဖှိၣ်ဒီးဖံဖု လၢ အအိၣ်ခီလီၤပှၤကျဲ တသ့ၣ်ညါဝဲဒီး ပတတဲအီၤနီတဂၤနီၤ ပဟံးန့ၢ်ခီမူလၢစးထီၣ်စူၤတနီၤ စးဖါကါဆၣ်လၢအဖၢတနီၤ ပတဲမုၢ်စ့ၢ်ခံ ပှၤစၢမံစၢပှၤအိၣ်လၢဒၢတဂၤ ဘၣ်ဘျီအဖိအလံၤဟဲဟးအိၣ်တချုးတဒါအိၣ်ကဒၢလဲၣ်န့ၣ်မး အန့ၣ်ဒီး ပထံၣ်နၢ်ဟူဘၣ်ဘျုးလၢအဂၤ မ့ၢ်ကပဟးတစ့ၢ်ကီးဒီးဒၣ်ဘၣ် မ့ၢ်ကခံနံၤန့ၣ် အဒၢစဲဆံနီၤ လီၤစါကညီက့ၤ ဘၣ်ဂၤဂၤ အဖိတအိၣ်လံၤတအိၣ်အိၣ်က့ၤ အလီၤဃီက့ၤန့ၣ်နီၤ ပှၤညီကလၢ အိၣ်တဒၢတဂၤအိၣ်ခံဂၤအိၣ်ဘၣ်ဂၤ စၢမံစၢပှၤ ပကိးဝဲအမၤဖုအမၤဖးန့ၣ်နီၤ ဒီးယကဲလၢဘၣ်ဘျီ တနံၤနံၤန့ၣ် အိၣ်ဒီးဝဲတဂၤလီၤနီၤ လၢမုၢ်ဟါလီၤ အဖိအလံၤဟဲအိၣ်န့ၣ် အန့ၣ် အဂ့ၤတစးက့လၢ ပန့ၣ်လဲၤထံၣ်ဘၣ်အီၤနီၤ ဒီးဘျုးလၢ်ဂၤလၢ အသးမံသးပှၢ်ဟးဝဲတဆံ ကနၣ်ဘၣ် วิทยุ ဒီး တၢ်ကီတၢ်ခဲနီၤ ဘၣ်ဘျီန့ၣ်မ့ၢ် လိၣ်ဘၣ်လၢပလဲၤဟးအိၣ်နၤကန့ၣ်မ့ၢ်နီၤ ဒီးတဲလီၤသးဝဲ ပဟးဝ့ၤဟးဝီၤထံၣ်ဘၣ်ဖံဖု ဖံဖုကစၢ်ပဟးန့ၣ် တမ့ၢ်လၢအဟးစဲးလၢၤန့ၣ်နီၤ အနံၣ် 70 80 တနီၤ အသးပှၢ်တနီၤ အမါဖုအမါဖးတနီၤ ဖံကိာ်ဖံကၤ ပမ့ၢ်ခီလၢဟဲအိၣ်ပှၤန့ၣ် ပဟဲအိၣ်ပှၤတစဲးဘၣ်ကန့ၣ် အံၤဆူညါပၢ်နီၤ ပကွၢ်ပတၢ်စံၣ်ကတီၢ်မ့ၢ်အိၣ်ဒ်နီၤ တၢ်ဃၢတၢ်ဃီၣ်မ့ၢ်အိၣ်တကဲတမံၤန့ၣ် ကဲဃီတနံၤညါကိးနီၤ လၢဒီးကစံၣ်ကပာ်အိၣ်ဝးတံၢ် လၢဒီးဆီတၢ်ဆီဒံၣ်မးမးညါနီၤ အံၤပှၤဟဲဟ့ၣ်လၢ်ပှၤဒီး ပှၤပဟဲဟ့ၣ်လၢ်တီၢ်ဒီးပှၤဒီးကဲ န့ၣ်လၢ ယကနၣ်ပမ့ၢ်ဖးနာ်က့ ပအီၣ်နာ်က့ဒီး လၢ ပတထံၣ်ဘၣ်မုၢ်ဂၤဖးတံၢ်ဖံဖုလၢအိၣ်လၢဒၢး ဟးဝဲတကဲဘၣ်န့ၣ်မ့ၢ်နီၤ အံၤတၢ်ထံၣ်ဘၣ်နၤသူၣ်ခုသးခုနီၤ မုၢ်ဂၤဖးတံၢ်လၢ အိၣ်လၢဒၢးလၢလီၢ်ဟူးတကဲဘၣ်တကဲ ကနၣ်စတၢ်န့ၣ် วิทยุ န့ၣ် ဂ့ၤစတၢ်လံ န့ၣ်ထံၣ်ဘၣ်ပကစၢ်ဒီးန့ၣ် လဲၤဟီၣ်နၤဒီး ကဃီ ဝဲနီၣ်ဝဲကၠီနီၤ နယိဝံရါက့ၤနီၤ ဖဲခုမိၢ်ဆံမိၢ်က့ၤက့ၤ အကစၢ် ဖံတၢ်မၤတၢ်ကိးဂၤမး တၢ်ဟ့ၣ်လီၤတၢ်ဆၢကတီၢ် ဒီးပှ့ၤအီၤဒီး နတဆီတၢ်ဆီဒံၣ်တၢ်အီၣ်တၢ်အီ ဟ့ၣ်လီၤနၤလၢကျိၣ်လၢစ့တကဲတမှဲန့ၣ် အကဲလၢဆူၣ်ထံသးထံ က့ၤဒီးအိၣ်လၢတၢ်မုာ်ဆူၣ်မုာ်သးနီၤ ဟးသီနံၤကျၢၤတဘှံးသးနီၤ ပထံၣ်ဘၣ်မုၢ်ဂၤဖးတံၢ်အဒၢလီၤ အံၤပထံၣ်ဘၣ်န့ၣ်ဒၢလံ ဆူခံန့ၣ်မ့ၢ်လိၣ်ဘၣ်ပှၤ လၢတဒိၣ်တကၠိလီၤသးဒ်သိးပတဲဒိၣ်ဟီလီၤခီမ့ၢ်ဂ့ၤ မုၢ်ဆါမ့ၢ်ဂ့ၤ ပတၢ်ဆၢကတီၢ်မ့ၢ်အိၣ်ဒီးပမုၢ်အိၣ်လဲၤဒ်နီၤ အံၤအိၣ်ဒ်ဘျဲၣ်တီလဲၣ်တဲပှၤနီၤ အံၤဘၣ်ဘျီပလဲၤဟးအီၣ်နၤဘၣ်တၢ်ဃၢတၢ်ဃီၣ်တၢ်အီၣ်တၢ်အီကစံၣ်ကပာ်မ့ၢ်အိၣ်ဒီးပလဲၤဆၢနၤ မ့ၢ်တအိၣ်ဒီးပလဲၤတဲပကစၢ် ဒီးပမုၢ်ဟးအီၣ်သးမုၢ်ဂၤဖးတံၢ်ကိးတီၤကိးကျါ အံၤဒီး စံးဘျုးစံးဖှိၣ်ဒီး